ဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီ ဒ့မုၣ်ဒ့ခွါမုၢ်အဖါတံၢ်ကိးဒ်နီၢ်ဒဲးနီၤ. ပတိၢ်ကီၢ်လိာ်သးဒီး စီၤဟ့ၣ် Karen Story ဒီးလံနီၤ. အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲတၢ်လၢပျၢၤလၢအသီတယုၢ်, ဒီးတၢ်တဲအသီနီၤ, ဘၣ်ဃးလၢတၢ်တဲတယုၢ်န့ၣ် သဝီတဖျၢၣ်လၢအလီၤဆီ ဒီးဖုသးတံၢ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် အဂ့ၢ်အကျိၤန့ၣ်လီၤ. အဃိန့ၣ်ဒုးတၢ်တဲတယုၢ်နီၤ ဒီပုၢ်ဒီဝဲၢ်သ့ၣ်နီၤ ကမၤသးဒ်လဲၣ်. ဒီးပှၤသီသီဖိလၢမ့ၢ်ဟဲနုာ်လီၤကနၣ်ဘၣ် စီၤဟ့ၣ် Karen Story သ့ၣ်တဖၣ် ဝံသးစူၤဟ့ၣ်ဂံၢ်ဟ့ၣ်ဘါလၢ like, share ဒီး subscribe ဘၣ်စ့ၢ်ကီး စီၤဟ့ၣ် Karen Story YouTube channel နီၤ. အဃိန့ၣ်ဒုးပတတဲထီလၢၤဘၣ်နီၤ ဒီပုၢ်ဒီဝဲၢ်သ့ၣ် ပကလဲၤဝဲဒၣ်လၢတၢ်တဲတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီတဖျၢၣ်အပူၤန့ၣ် မ့ၢ်ဘၣ်တဲဖဲန့ၣ်ဒုး ဟံၣ်ခိၣ်ဒုးအိၣ်ဆံးအါဆံးအါဒုး တၢ်တတဲဖျါဝဲဘၣ်နီၤ. သဝီတဖျၢၣ် တဲဝဲဒၣ်ဖဲန့ၣ်, ဒီးဖဲသဝီတဖျၢၣ်န့ၣ်အပူၤန့ၣ်နီၤ မ့ၢ်ဘၣ်တဲန့ၣ် အိၣ်ဝဲဒၣ်ပှၤကညီ ပှၤကူပှၤကညီဒုးအိၣ်ဖးအါနီၤ. ဒီးမ့ၢ်ဘၣ်တဲသဝီတဖျၢၣ်န့ၣ်အပူၤန့ၣ်နီၤ လီၤလီၤဆီဆီန့ၣ် တဲဝဲဒၣ် ပှၤအိၣ်ဝဲဒၣ်ပှၤမံၤဝဲဒၣ်လၢဖါတံၢ်တုၤန့ၣ်အိၣ်တဂၤ. တၢ်လၢဖါတံၢ်တုၤတဂၤန့ၣ်နီၤ ဖဲသဝီတဖျၢၣ်န့ၣ်အပူၤဒုးပှၤ အဝဲန့ၣ်မ့ၢ်ဘၣ်တဲမ့ၢ်ဝဲဒၣ်ပှၤတဂၤလၢ ပှၢ်ထီၣ်ကယီကယီယ့ၢ်လံနီၤ. ကအိၣ်ဝဲဒၣ်လၢ 45, 50 အရၢၢ်လံနီၤ. ဒီးမ့ၢ်ဘၣ်တဲအဝဲဒၣ်န့ၣ် အူပြိန့ၢ်လီၤ ပတဲဝဲဒၣ် ဒ်သိးပှၤဖိဆိက့ဆါဘီမ့ၢ်ဂ့ၤ, ပှၤမ့ၢ်ဆိက့ဆါဘီန့ၣ်နီၤ, ပှၢ်ဖါတံၢ်တုၤမ့ၢ်လဲၤထီၣ်န့ၣ် လၢအကစၢ်ကျီအကစၢ်ကျါမ့ၢ်အတၢ်အူတၢ်ပီအကသံၣ်ကသီအတၢ်သ့တၢ်ဘၣ်အိၣ်ထဲလဲၣ်, တအိၣ်ထဲလဲၣ်ဒုး အကျၢအခီထဲလဲၣ် တကျၢတခီထဲလဲၣ်ဒုးနီၤ, တဘၣ်တၢ်သ့ၣ်ညါဝဲလီၤတံၢ်လီၤဆဲးဘၣ်နီၤ. ဘၣ်ဆၣ်သနာ်က့ တၢ်တဲဝဲဒၣ်လၢဖါတံၢ်တုၤတဂၤန့ၣ်နီၤ, မ့ၢ်ပှၤတဂၤလၢအူဂ့ၤဒီးဖျဲဂ့ၤန့ၣ်လီၤ. ဒီးမ့ၢ်ဘၣ်တဲ ပှၤမ့ၢ်ဖိမ့ၢ်ဆိက့ဆါဘီန့ၣ် လဲၤဝဲလံနီၤ, လၢပှၤဟံၣ်လၢပှၤဃီန့ၣ် ကၠီဒီးအထၢၣ် မ့ၢ်အထၢၣ်မ့ၢ်ထၢၣ်ပှဲၤဖျၢၣ် မ့ၢ်အကုပှဲၤဒုလဲၣ်တသ့ၣ်ညါဘၣ် ဝံထီၣ်ထံန့ၣ် တဲဝဲဒၣ်လၢအလိၤန့ၣ်နီၤ, အထၢၣ်အမိၢ်အကုအဖီန့ၣ် ဝံထီၣ်ဒီးခိၣ်မုၣ်ခိၣ်သရၣ်ဒီး ထးမုၢ်ထးဂဲၤန့ၣ် ဖျိးပြးဆိဖးလၢ အယီၢ်ဒ့လိၤအချၢဃံအကပိာ်ကပၤန့ၣ်နီၤ. လဲၤထီၣ်တုၤလၢပှၤဟံၣ်ပှၤဃီလီၤန့ၣ် မ့ၢ်ဘၣ်လၢပှၤဖိဆိက့ဆါဘီန့ၣ် လဲၤတုၤဒၣ်ရဲၣ်န့ၣ် ပှၤဖိပျံၤတၢ်ဖိဟီၣ်ကိးပသူနီၤ. တၢ်လၢဖါတံၢ်တုၤတဂၤန့ၣ် ပှၢ်မ့ၢ်ဘၣ်တဲဒုးအဖျဲဂ့ၤလီၤနီၤ. လဲၤထီၣ်တုၤလၢပှၤဟံၣ်ပှၤဃီပူၤန့ၣ်နီၤ, မ့ၢ်ထုးထီၣ်သ့ၣ်ဂံၢ်ဧါ ထုးထီၣ်ဝၣ်ကဲအဒွဲၣ်ထီၣ် မတၤလဲၣ်မ့ၣ်အူဖးဆါန့ၣ် ပှၢ်အူလီၤဒီးတၢ်အူတၢ်ပီတၢ်ပြိသ့ၣ်တဖၣ်နီၤ ဖျဲလီၤဝဲန့ၢ်ဂ့ၤမးတဲဝဲ. ရိးထံဃီန့ၣ် ဘံၣ်လီၤမဲာ်ယိးထီၣ်ကိးဆူမူခိၣ်အဆိးလီၤခိၣ် ပှၢ်ရိးထီၣ်တၢ်အူတၢ်ပီန့ၣ်နီၤ ဖျဲကလါလီၤနီၤ. ဘၣ်ဆၣ်သနာ်က့နီၤ မ့ၢ်ဘၣ်တဲန့ၣ်ဒုး ပှၢ် ဒူဖိသဝီဖိလၢနာ်အီၤန့ၣ် အိၣ်ဒီဒူၣ်စ့ၢ်ကီးတဲဝဲ. ဒီးကိးဘျီကိးဘျီန့ၣ် တၢ်လၢဖါတံၢ်တုၤတဂၤန့ၣ်နီၤ, ပှၢ်အဝဲမ့ၢ်လဲၤလၢပှၤဟံၣ်ပှၤဃီန့ၣ် မ့ၢ်ဘၣ်တဲတၢ်ဘၣ်ဆဲးဘၣ်တီၤန့ၣ် ပှၤဖိဆိက့ဘျါအိၣ်က့နီၤ. ဒီးတနီၤနီၤဒုးတဘျါဘၣ်န့ၣ်အိၣ်က့လီၤ. ဘၣ်ဆၣ်သနာ်က့နီၤ ပှၤအါဒံအါဂၤန့ၣ် နာ်ဝဲဒၣ်လၢဖါတံၢ်တုၤတဂၤအံၤ မ့ၢ်ဝဲဒၣ်ပှၤတဂၤလၢအိၣ်ဒီးကသံၣ်ကသီ, အိၣ်ဒီးတၢ်အူတၢ်ပီ, အိၣ်ဒီးမ့ၢ်ပှၤတဂၤလၢအသ့အဘၣ်န့ၣ်လီၤ. ဒီးဘၣ်တနံၤနၤဧၢ, တၢ်တဲဝဲဒၣ်ဖဲသဝီတဖျၢၣ်အပူၤန့ၣ် လီၤလီၤဆီဆီနီၤ, ပှၤဒီဖိပၢ် ဟံၣ်ဖိဃီဖိဒီဖိပၢ်အိၣ်ဝဲဒၣ်တဒူၣ်ယံၤနီၤ. အပၢ်တဂၤန့ၣ်ဒုးဝၢ်လီၤလၢဒၢးခီၣ်ထံးန့ၣ်နီၤ, ဒီးတၢ်တဟါန့ၣ်ဒွဲၣ်ဝဲဒၣ်ဆိန့ၣ် တဲဝဲဒၣ် လါကပီၤဒုးလါကပီၤကြၢးလီၤနီၤ. ဘၣ်ဆၣ်သနာ်က့န့ၣ် အဝဲန့ၣ် တၢ်ပှၤကစၢၢ်ခိၣ်လၢပျၢၤလၢညါကၢန့ၣ်နီၤ, ပှၤဒွဲၣ်ဝဲဒၣ်လၢဆိသ့ၣ်တဖၣ်နီၤ ဟံၣ်န့ၣ်, ဒီးတၢ်တဟါန့ၣ် ဖါတံၢ်တဂၤန့ၣ်ဒီး ဟံၣ်ဖိဃီဖိအိၣ်ဝဲဒၣ်ဒီးအဖိခွါဖိတဂၤ, ဒီးအဖိခွါဖိတဂၤန့ၣ်ဒုး မ့ၢ်ဘၣ်တဲန့ၣ်နီၤ ဆ့ၣ်နီၤလၢတၢ်ကပၤန့ၣ် ကွၢ်ဒီးဝဲဒၣ်အပၢ်န့ၣ်နီၤ. ဖဲလၢအပၢ်ဂ့ၤကလံၣ်ဆၢကတီၢ်န့ၣ် မ့ၢ်ဘၣ်တဲအဖိခွါတဂၤန့ၣ်နီၤ, ဆ့ၣ်နီၤကွၢ်ကိးဝဲဒၣ်ပၢ်ပၢ် ပၢ်ပၢ်နီၤ, ပှၢ်နဂ့ၤကလံၣ်ဂ့ၤကီးလဲၣ်နီၤ, နဂ့ၤကလံၣ်ဂ့ၤဒၣ်လဲၣ်နီၤ. ဖဲမ့ၢ်လီၤဒီး တၢ်အပၢ်တဂၤနာ်က့ မ့ၢ်ပှၤလၢပှၤမံၤအီၤစဲးယါမ့ၢ်န့ၣ်, အဖိခွါဖိတဂၤန့ၣ် တဲအီၤ ပၢ်ပၢ် ပၢ်ပၢ် နဂ့ၤကလံၣ်ဂ့ၤကီးလဲၣ်နီၤ. တဘျီဒုး ပှၢ် အပၢ်တဂၤန့ၣ်ဒုးတဘျီန့ၣ်နီၤ ဘဲၣ်လီၤထဲကူလံနီၤ, ဂ့ၤကလံၣ်တပှၢ်တၢၢ်န့ၣ် ဂ့ၤစၢၤဖိန့ၣ်နီၤ. တဘျီဒုး မ့ၢ်ဘၣ်တဲဒၣ်တဟါန့ၣ် အဖိခွါတဂၤဒုးကွၢ်ဒီးအပၢ်ဒီး တဲပၢ်ပၢ်ဒီး နတၢ်ဖိတၢ်လံၤဖျါနီၤ. ဒီပုၢ်ဒီဝဲၢ်သ့ၣ် ယတဲတၢ်လၢပျၢၤတယုၢ်ဒုး အဝဲမၤသး တဲပလီၢ်ဘၣ်ဒီပုၢ်ဒီဝဲၢ်တစဲးနီၤ, တဲတၢ်လၢပျၢၤတယုၢ်ဒုး ကပာ်ဒီးတၢ်ခိၣ်တၢ်ခံတစဲးတမှဲနီၤ. အဂ့ၢ်အကျိၤဝံသးစူၤနီၤ, ဃ့ဝံသးစူၤဘၣ်ဒီပုၢ်ဒီဝဲၢ်ကိးဒ်နီၢ်ဒဲးနီၤ. ဒီး တၢ်တဲဝဲဒၣ်ဖဲန့ၣ်ဘျီန့ၣ်နီၤ အဖိခွါန့ၣ်တဲဝဲဒၣ်အပၢ်န့ၣ် ပၢ်ပၢ်, ဒီးဒံၣ်ချံဖျါထီၣ်ဝဲ. ဖဲဘျီန့ၣ် အပၢ်တဲအီၤနီၤ, အါလၢအဖိခွါ မ့ၢ်ဖျါထီၣ်မးနနံၤမုာ်လၢဟီ, ပှၤတဘျီဒုးအဖိခွါဒီးနံၤကိးပသူနၤအပၢ်န့ၣ်နီၤ, ဂဲၤကလံၣ်ဝ့ၢ်ဝီၤ ဂဲၤကလံၣ်ဝ့ၢ်ဝီၤဘျီန့ၣ် မ့ၢ်ဘၣ်တဲအမိၢ်တဂၤန့ၣ်ဒုးအိၣ်လၢဒၢးပူၤန့ၣ်နီၤ, ဃါကၠိလီၤတၢ်နၤ, တၢ်ဖုပှၢ်ဧၢ, မ့ၢ်နမၤထီၣ်က့ၤနသးကါန့ၣ်ကလီၤ တဟါညါအံၤ, နဂဲၤကလံၣ်ဒီးနထုးနဘ့ၣ်လီၤက့ၤဒီး နဖျီၣ်မုၢ်ဖျီၣ်ခံဒီး နထဲမုၢ်ထဲကူထီၣ်ကလီၤနတၢ်န့ၣ်, အ့ ဒီးပှၤအါဒံအါဂၤထံၣ်ဝဲ နဒွဲၣ်ဒီးဆိဒီးတၢ်ကပီၤဖျါကြၢးကနၤန့ၣ်, အလါ, အဝဲလၢတၢ်ဖုပှၢ်န့ၣ်ဒုးကိးလီၤလံနၤ, မုၢ်ပှၢ်, ဟဲလီၤဂဲၤလံအံၤ ဟဲလီၤဂဲၤဒီးယၤလံအံၤန့ၣ်, အါ နဖိခွါဖိဂၤအံၤန့ၣ် ကွၢ်ဝဲနံၤဝဲတဘီ တဲဝဲ. ဖဲန့ၣ်တကၠိဖိနီၤ တဘျီန့ၣ်ဒုးပှၢ်နၤ, မ့ၢ်ဘၣ်တဲန့ၣ်နီၤ, အဖိခွါတဂၤန့ၣ်ဒုးကွၢ်လၢတၢ်လီၢ်ခံန့ၣ်, တၢ်ဟဲစံၣ်ဖျါတခါန့ၣ် သူကွ့ကွ့ဘီကွ့ဘီသူသူနီၤ. ဖဲလီၤန့ၣ် အဖိခွါတဲ ပၢ်ပၢ် ပၢ်ပၢ်, တၢ်ဟဲစံၣ်တခါ တၢ်ဟဲစံၣ်ဖျါလၢလီၢ်ခံတခါနၤ. အလါ တမ့ၢ်ဘၣ်န့ၣ် အပၢ်တဲဝဲ အပၢ်န့ၣ်ကွၢ်လီၤဝဲဒၣ်ဖိခွါမ့ၢ် ဖိခွါတမ့ၢ်ဘၣ်န့ၣ်, မတၤမးတအိၣ်ဘၣ်. တကၠိဖိန့ၣ် တၢ်ဟဲစံၣ်ဖျါတခါနၤ, ကွ့ဘီကွ့ဘီလၢတၢ်ကပၤန့ၣ်, လၤကပီၤဝဲဒၣ်. ဖဲဘျီဒုးတကၠိဖိန့ၣ်နီၤ, တုၤမ့ၢ်လၢအဖိခွါတဲ ပၢ်ပၢ် ပၢ်ပၢ် တၢ်အိၣ်လၢနလီၢ်ခံတခါနီၤ. တၢ်အိၣ်လၢနလီၢ်ခံတခါန့ၣ် ဒုးပှၢ်ဖုပှၢ်ကံန့ၣ် တၢ်ဂဲၤကလံၣ်ရှ့ၣ်ထီၣ်လံ မူၤပျၢ်က့ရ့က့ရ့နီၤ. ကိးလီၤဒီးအမါန့ၣ် တဲမုၢ်ပှၢ်ကံ ဟဲလီၤဂဲၤနီၤ. ဖဲန့ၣ်တကၠိဖိနာ်က့ အမါနာ်က့ဟဲလီၤလီၤနီၤ တဲဝဲ. ဟဲလီၤဂဲၤကလံၣ်ပၢ်ဝ့ၤဒီမိၢ်ဝၤခံဂၤန့ၣ် ဂဲၤကလံၣ်န့ၣ် တမ့ၢ်လၢဂဲၤကလံၣ်လၢကူကၤဘၣ်နၤ, ဂဲၤကလံၣ်ဘ့ၣ်ဆ့ဒၢလီၤ တဲဝဲ. ဖဲဘျီဒီးအဝၤတဂၤန့ၣ်ဒုး တၢ်ဂဲၤကလံၣ်ဘ့ၣ်ဆ့ဒၢလီၤ အဖိခွါအိၣ်လၢတၢ်ကပၤန့ၣ်ကိးလံနၤ, မိၢ်မိၢ်ပၢ်ပၢ် မၤယဲန့ၣ်တဂ့ၤ, မိၢ်မိၢ်ပၢ်ပၢ် ယဲန့ၣ်တဂ့ၤ တဂ့ၤဘၣ်. ဖဲန့ၣ်ဆၢကတီၢ်ဒီး တဂ့ၤဘၣ်တဂ့ၤဘၣ်နီၢ်ကီၢ်န့ၣ်နီၤ တကၠိဖိန့ၣ် နကွၢ်လၢတၢ်ကပၤန့ၣ် ဘီၣ်သိၣ်ဖးဒိၣ်တဒုတပြဲဘၣ်နၤ, ဟဲစံၣ်ဃီညါ ကၠိကၠိကညီၤထီၣ်အ့ၣ်ဝဲဒၣ်ဖါတံၢ်တဂၤန့ၣ် အ့ၣ်ဃီဖါတံၢ်န့ၣ် ပြးလီၤဒီးဖါတံၢ်တဂၤန့ၣ် လီၤမၢ်ဝဲန့ၣ်, ဘီၣ်သိၣ်ဖးဒိၣ်တဒုန့ၣ် စံၣ်ကၠီဝဲဒၣ်ဖါတံၢ်တဂၤန့ၣ်လီၤနီၤ. ပှၢ်တဘျီန့ၣ်ဒုး လၢမုၢ်ဂၤတဂၤဒုး ဖုးဘၣ်သးကၠီနၤ ဟဲက့ၤကူထီၣ်ကရီနံၣ်, မ့ၢ်ဘၣ်တဲကးထီၣ်ကရီဆ့ကူဆ့ကၤ ဟဲက့ၤစံၣ်ထီၣ်လၢဒၢးပူၤန့ၣ် က့ၤစံၣ်ကၠီထီၣ်ဒီးဖိခွါန့ၣ်, ဟဲက့ၤစံၣ်ကၠီထီၣ်ဒီးဖိခွါဃဲကနၤ. ဖဲန့ၣ်ဘျီန့ၣ်နီၤ ပှၢ်တၢ်တဲလၢမုၢ်ပှၢ်ကံန့ၣ်နီၤ တုၤမ့ၢ်လၢထံၣ်ဒၣ်ဘီၣ်သိၣ်ဖးဒိၣ်ဟဲအ့ၣ်အဝၤတီတီမဲာ်ဖဲမဲာ်သၣ်ချံပူၤ ဖဲတၢ်နၤအံၤဘျီန့ၣ်နီၤ ပှၢ်ဒိးတကျီထီၣ်ပသ့ၣ်တၢ်န့ၣ် အသီၣ်ညါ ကျၢကျၢကျါကျါ ကျၢကျၢကျါကျါ နကိးပသူညါန့ၣ် ဘီၣ်သိၣ်အီၣ်ယဝၤလံ တဲဝဲ, ဘီၣ်သိၣ်အီၣ်ယဝၤလံ ဘီၣ်သိၣ်အီၣ်ယဝၤ ဒိးတကျီဝဲဒၣ် ကျၢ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  ဘီၣ်သိၣ်အီၣ်ယဝၤ တဲဝဲ. ဒီးဖဲန့ၣ်ဘျီမ့ၢ်ဘၣ်တဲန့ၣ် ဒူဖိသဝီဖိသ့ၣ်တဖၣ်န့ၣ် ကနၣ်ထံဒိၣ်တၢ်လံနၤ, မုၢ်ဟါလီၤယီၤထီၣ်ကယီကယီ ကဘၣ်လၢ 9 နၣ်ရံၣ်ဘျဲၣ်ဃၣ်ဃၣ်ထီၣ်လံနီၤ ဖဲန့ၣ်ဆၢကတီၢ်န့ၣ် တဘျီဒူဖိသဝီဖိကနၣ်ဒီး ဘီၣ်သိၣ်အီၣ်ယဝၤဒီးကလဲၣ်နၤ တဘျီန့ၣ် သဝီသးပှၢ်နၢ်ဖုလီၤကၠီ သရၣ်ဒ်န့ၣ်နီၤ ကၠီဒီးကျိဖးထီတကျီၢ် တီၢ်ပျိၢ်ဂၤဒုးသ့ၣ်ညါဘၣ်, ကၠီဒီးကျိတကျီၢ်ဖုလီၤကၠီတဲဝဲ, ဒီးကွဲထီၣ်ဒီးဖိခွါတဂၤ, သဝီသးပှၢ်န့ၣ် အိၣ်ဒီးဖိခွါတဂၤယဲနီၤ, ကွဲထီၣ်ဒီးဖိခွါတဂၤဘျီဒီး မ့ၢ်တဲဒူဖိသဝီဖိနာ်က့ဖုလီၤလီၤတဘျီန့ၣ်, ပှၤဟဲဒုးတမ့ၢ်ထဲလၢပှၤဟဲလၢပှၤမုၢ်လံၤမုၢ်ပှၢ်ဟဲကွၢ်တၢ်လၢၤဘၣ်, ဟဲန့ၣ်ထဲလၢ ပှၤပိာ်တံၤပိာ်ခွါ ပှၤဖိသၣ်ခွါသ့ၣ်တဖၣ်န့ၣ် လဲၤလဲၤလီၤနီၤ, ဟဲကၠီဒီးကျိတဝၢ်ဟဲဝဲဒၣ်ဆူ တဲဝဲဒၣ်ဖါတံၢ်တဂၤန့ၣ်အဟံၣ်န့ၣ် ဒီးမ့ၢ်ဘၣ်တဲဖဲဘျီန့ၣ် တုၤမ့ၢ်လၢပှၤအါဒံအါဂၤပၢ်သ့ၣ်တဖၣ်န့ၣ် ဟဲကၠီဒီးကျိတဝၢ်ဟဲဝဲဒၣ်လၢဖါတံၢ်လၢ ဘီၣ်သိၣ်အီၣ်တဂၤန့ၣ်အဟံၣ်ဘျီန့ၣ်နီၤ, ဟဲထီၣ်လၢဟံၣ်ပူၤဃီပူၤလီၤန့ၣ် သဝီသးပှၢ်န့ၣ် တဲသံကွၢ်ဝဲဒၣ်ဘၣ်ဃးလၢတၢ်မုၢ်ပှၢ်တဂၤန့ၣ်, ဒီးဖိဒိၣ်မုၣ်ဒီးနမၤကၢ်လီၤ ဒီးနတၢ်ဖုပှၢ်တဂၤန့ၣ် နတဲလၢဘီၣ်သိၣ်အီၣ်န့ၣ် အလဲၤကဲထီၣ်သးကၢ်လီၤ. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ ပှၤဟဲအါဂၤအါဂၤအကျါန့ၣ် တဲဝဲဒၣ်သရၣ်ဖါတံၢ်တုၤဟဲယံၤနီၤ, သရၣ်ဖါတံၢ်တုၤဒုးဖုလီၤထံၣ်န့ၣ်ဒီး မ့ၢ်တဲ အဝဲန့ၣ်ဒုးကွၢ်ညီၣ်ဝဲနၤ, တကၠီဒီးကျိဘၣ်စဲလီၤတဲဝဲ, ဒီးခိၣ်မီၤတဘ့ၣ်လၢအခိၣ်သၣ်ဃံလိၤန့ၣ် လၢအချၢဃံနာ်က့ဝံထီၣ်ဒီးကုဃ့ၢ်ဒီးကု ဒီးသးနါပှၢ်လီၤဖျီၣ်ခံလိၤနၤ စဲးထီၣ်တၢ်မုၢ်လံၢ်မုၢ်လိၣ်လၢမုၢ်လိၣ်လ့မုၢ်လိၣ် ဟီၣ်ခိၣ်မုၢ်လိၣ်အမ့ၢ် ပှၢ် ကွၢ်ဒီးမ့ၢ် လ့ထီၣ်ဒီးဖဲကျါန့ၣ်ဒီဒူၣ်တဲဝဲ, ကွၢ်ညီၣ်ကနၤ ဟဲလၢပှၤကျါန့ၣ်နီၤ ဟဲကွၢ် ဟဲကနၣ်ဟုၣ်တၢ်ဃဲဃဲလၢတၢ်ကပၤန့ၣ် အိၣ်ကစုဒုနီၤ ဖဲန့ၣ်ဆၢကတီၢ်န့ၣ် တုၤမ့ၢ်လၢတၢ်မုၢ်ပှၢ်န့ၣ်နီၤ တဲယီၤဝဲဒၣ်သဝီသးပှၢ်ဒ်လၢ သဝီသးပှၢ်ဧၢနီၤ, ဒီးတဟါညါဒီးတၢ်ဖုပှၢ်န့ၣ်ဂဲၤလိာ်ကွဲဒၣ်ဖဲတၢ်ပျီပူၤဒီး မၤကဲၤထီၣ်ဝဲဒၣ်ဒီးဆိတဆိဒီးအဖိခွါန့ၣ်ဆ့ၣ်နီၤ ကွၢ်တၢ်လၢတၢ်ကပၤန့ၣ် ဂဲၤကလံၣ်န့ၣ်ဒီးတၢ်န့ၣ်ဒီးအဖိခွါဒီးသးခုဒီးအဖိခွါန့ၣ် ဒဲန့ၢ်အီၤစုတဲဝဲ, ဒီးဖုပှၢ်န့ၣ်ဒီး ဂဲၤကလံၣ်ဒီးဘ့ၣ်လီၤဒီးအထဲကူန့ၣ်, ဘ့ၣ်လီၤထဲကူလီၤဒီး အတၢ်ဖျါဝဲန့ၣ် တၢ်သ့ၣ်ညါ, ဂဲၤဝဲကန့ၣ်လၢမုၢ်ခံမုၢ်နၤန့ၣ် သးတဲအီၤ ဖုပှၢ်ဧၢ မၤဝဲန့ၣ်တဂ့ၤဒီး ယဲနာ်က့ယအိၣ်ဃိအိၣ်ယွဲတသ့က့ဘၣ် တဟါညါဒီးယဝၢ်လီၤအံၤလီၤ, ယဘ့ၣ်လီၤဒီးကူကၤကၠီဝၢ်လီၤဒီးယဝၤခံဂၤန့ၣ် ဂဲၤကလံၣ်ဘ့ၣ်ဆ့ဒၢန့ၣ် ဖဲန့ၣ်တကၠိဖိဒီး ကွၢ်တၢ်ပီတၢ်ကပၤဒီး ယဖိခွါန့ၣ် တဲတၢ်ကတိၤချၢတဖျၢၣ်ယကနၢ်ဟူန့ၣ်, ပၢ်ပၢ်မိၢ်မိၢ်, မၤန့ၣ်တဂ့ၤတဂ့ၤဘၣ်. ကနၣ်ချုးယါန့ၣ်တထံၣ်ဒီး လၢတကၠိဖိဒီးယတၢ်ဖုပှၢ်တဂၤဒီး ဘီၣ်သိၣ်ဖးဒိၣ်တဒုကညီၤထီၣ်ဒီး အီၣ်ဝဲဒၣ် ကံကၠီအီၣ်ဝဲဒၣ်ယပၢ်န့ၣ် ဘီၣ်သိၣ်တဒုဒီး တမ့ၢ်ဘီၣ်သိၣ်ဖိဘီၣ်သိၣ်ကဲဘၣ်, သဝီသးပှၢ်ဧၢ, ဘီၣ်သိၣ်ဖးဒိၣ်တဒုနၤ ဘီၣ်သိၣ်ကဒုတထံၣ်ဘၣ်နီၢ်ခဲနီၢ်ခီဘၣ်ဒိးန့ၢ်ပနၢ်ဖးဒံး. တဘျီဒုန့ၣ် မ့ၢ်ဘၣ်တဲဖဲန့ၣ်ဒု တၢ်မုၣ်ပှၢ်တၢ်န့ၣ် တုၤမ့ၢ်လၢတဲယသဝီသးပှၢ်တၢ်ယဲန့ၣ်ဝံၤဘျီန့ၣ် သဝီသးပှၢ်ဒုတဲလီၤစၢၤဝဲဒၣ်ဒူဖိသဝီဖိန့ၣ် တဲဝဲဒၣ် ဒူဖိသဝီဖိသ့ၣ်ဧၢ, စးထီၣ်မုၢ်တနံၤညါဒီးဆူမဲာ်ညါဒု ပကဘၣ်ပလီၢ်ပသးလီၤနီၤ. တကးဒံးဘၣ်န့ၣ် ဖဲပသဝီတဖျၢၣ်အပူၤန့ၣ်နီၤ, ဘီၣ်သိၣ်လၢကဟဲအီၣ်ပှၤကူပှၤကညီန့ၣ် တအိၣ်ဘၣ်နီတဘျီဒံးဘၣ်နီၤ. တကးဒံးဘၣ်န့ၣ် ဘီၣ်သိၣ်သ့ၣ်တဖၣ်နာ်က့ ကဟဲအီၣ်ထိး ကဟဲအီၣ်ဆီန့ၣ်နီၤ ပတထံၣ်ဘၣ်လၢၤဘၣ်န့ၣ် ဖးယံာ်လံနီၤ. အဃိန့ၣ်ဒုတၢ်လီၤဆီနၤ အဃိန့ၣ်န့ၣ် အဲၣ်ဒိးတဲသုကါလီၤနီၤ. ပလီၢ်သုသး ဒီးကျိဒီးဝၣ်န့ၣ် ကတီဒီးသုကျိသုဝၣ်န့ၣ် မူမူနီၢ်နီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်န့ၣ် ပှၤအါဒံအဂၤအၢၣ်လီၤပှီၤပှီၤ တဲသကိးပိၢ်သကိး တဲသကိးတၢ်အီၣ်သဘျုၣ်ဝဲဒၣ်လၢ တဲဝဲ တၢ်မုၣ်ပှၢ်တၢ်န့ၣ်အဟံၣ်န့ၣ် တဲသကိးတၢ်ဃဲဃဲနၤ. မ့မ့ၢ်လၢတၢ်ကပၤဒု သရၣ်ဖါတံၢ်တုၤဟဲထီၣ်လံနၤ, ကွၢ်ညီကနၤ, ပှၢ်ကိးပသူထီၣ်နၤ, ဟ့, ဒူဖိသဝီဖိသ့ၣ်, ဝဲ ဒူဖိသဝီဖိသ့ၣ်, ကနၣ် ကနၣ် ကနၣ်လၢအံၤ, သရၣ်ဖါတံၢ်တုၤဒု သုသ့ၣ်ညါကိးဒံနီၢ်ဒဲးလီၤမ့ၢ်ယၤ, အပှၤဘှ့ၣ်လၢကၠီဖဲန့ၣ် တကၠိဖိန့ၣ် သရၣ်ဖါတံၢ်တုၤဘ့ၣ်လီၤခိၣ်မီၤတဘ့ၣ်ဝံသုသး ဖှါ ဖှါ ဖှါ, ဖဲန့ၣ်ဒု သရၣ်ဖါတံၢ်တုၤကွၢ်ညီကနၤ, တဲဘၣ်ပှၤဒူဖိသဝီဖိန့ၣ် အလါလါ, ဘၣ်ဃးလၢဘီၣ်သိၣ်ဒု အကွၢ်လၢယၤသုမ့ၢ်ယၤ တဲဝဲ, အကွၢ်လၢယၤသု, အကွၢ်လၢယၤဟီအံၤယၤအံၤန့ၣ်, အကွၢ်ဖးဒိၣ် အကွၢ်ဖးဒိၣ်, မ့ၢ်ဘီၣ်သိၣ်ဒုဒီးနၢ်ဟူဒီးစီၤသရၣ်ဖါတံၢ်တုၤန့ၣ်, ဘီၣ်သိၣ်စံၣ်ကဒၢပ့ၤလီၤတဲဝဲ တဘျီဒုန့ၣ် ဒူဖိသဝီဖိန့ၣ်နီၤ ဆ့ၣ်နီၤတဂၤတဂၤန့ၣ် ကျၢၤကျါလီၤခိၣ်မဲာ်မဲာ် အါ သရၣ်ဖါတံၢ်တုၤ, သရၣ်ဖါတံၢ်တုၤနီၤ, ပှၤပှီၤပှီၤဒူဖိသဝီဖိသ့ၣ်တဖၣ်န့ၣ် ကနၣ်ဃဲဃဲနီၤ, ဖဲန့ၣ်ဘျီဒု မ့ၢ်ဘၣ်တဲန့ၣ်နီၤ, ပှၤနာ်အီၤသရၣ်ဖါတံၢ်တုၤ တဲဝဲဒၣ်လၢကျီလၢကျါဖဲန့ၣ်န့ၣ်, သဝီသးပှၢ်ဂဲၤဆၢထၢၣ်သွါနၤ, သဝီသးပှၢ်တဲဝဲဒၣ် သရၣ်ဖါတံၢ်တုၤ မ့မ့ၢ်ကန့ၣ်ခီန့ၣ် ဝံသးစူၤနီၤ, မ်နကအိၣ်ဒီသဒၢစၢၤ နကခိးကွၢ်စူၣ်စၢၤဒီး နကမၤစၢၤဝဲဒၣ်ပဒူပသဝီဖိဖဲအံၤနီၤ, ဘၣ်မနုၤဃိလဲၣ် ပဒူပသဝီဖဲန့ၣ် တၢ်မၤသးဒီးပှၤဖဲပသဝီဖိတခါဒု တမ့ၢ်တၢ်ဂဲၤလိာ်ကွဲလၢၤဘၣ်နီၤ, အဃိန့ၣ်ဒု တဲဝဲဒၣ်လၢဘီၣ်သိၣ်တဒုဟဲအီၣ်ပဒူဖိသဝီဖိယၤန့ၣ်နီၤ, နမ့မ့ၢ်ဘီၣ်သိၣ်အသရၣ်အသိးန့ၣ်နီၤ, ပမုၢ်လၢ်ဆၢထံၣ်လၢနကနီၣ်စံၣ်နီၣ်ဟးကွံာ်မ့ၢ်န့ၣ် နကမၤသံန့ၢ်ဘၣ်ပှၤဘီၣ်သိၣ်ဖးဒိၣ်တဒုအံၤတက့ၢ်နီၤ. ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ်လၢသရၣ်ဖါတံၢ်တုၤန့ၣ်နီၤ, ပှၢ်ဆၢထၢၣ်သွါကနၤဒီးလံ တဘျီန့ၣ်ဒု အထၢၣ်ပာ်ပူအဒီဒူၣ်တဝဲဒၣ် ကဲမိၢ်လိၣ်ကဲမ့ၢ်လ့ထီၣ်ဝဲဒၣ်န့ၣ် အထၢၣ်လိၤ ဒီးအခ့အကုန့ၣ် ဝံထီၣ်ပှဲၤအလိၤ နကွၢ်န့ၣ် အကစၢ်ပီဖျါမဲာ်သၣ်ချံခံတိၤလီၤ အမ့ၢ်အဂုၤအဂၤဒၣ်န့ၣ် ထၢၣ်အမ့ၢ်ကုဧါနီၤ, မ့ၢ်မတၤလဲၣ်မတၤလီၢ်န့ၣ် ကဲပိာ်လိၣ်ကဲပာ်ဆဲးထီၣ်ပှဲၤအလိၤအယီၢ်န့ၣ်, တဘျီန့ၣ်န့ၣ် သရၣ်ဖါတံၢ်တုၤကိးပသူထီၣ်တဲဝဲဒၣ်, ဒူဖိသဝီဖိသ့ၣ်နီၤ, သုနာ်အီၤသရၣ်ဖါတံၢ်တုၤမ့ၢ်သုတနာ်အီၤဘၣ်လဲၣ်. ပှၢ်တဘျီန့ၣ် ပှၤအါတယၤန့ၣ် ကျၢၤကျါလီၤခိၣ်မဲာ်, တကိးပသူထီၣ်လၢနာ်အီၤဒံးဘၣ် ဖဲန့ၣ်ဆၢကတီၢ်ဒီး, ပှၤအါဒံအါဂၤန့ၣ်နီၤ, ကျၢၤကျါလီၤခိၣ်မဲာ်မဲာ်မဲာ် ကွၢ်ထံဝဲဒၣ်သရၣ်ဖါတံၢ်တုၤန့ၣ်ဃဲဃဲနီၤ. မ့ၢ်ဘၣ်တဲဒီးလံနီၤ, တုၤမ့ၢ်လၢမုၢ်ဆ့ၣ်ထီၣ်ဘျီန့ၣ် တဲဝဲဒၣ်ပှၤအါဒံအါန့ၣ် ပလီၢ်သူၣ်ပလီၢ်သးလီၤနီၤ. ဒီးမ့ၢ်ဘၣ်တဲန့ၣ်နီၤ, သဝီတဖျၢၣ်န့ၣ်န့ၣ် သဝီလီၤဆီနီၤ. သဝီတဖျၢၣ်န့ၣ် သဝီလီၤဆီကလဲၣ်န့ၣ် တၢ်တဲဝဲဒၣ်လၢ ပှၤမုၢ်လံၤမုၢ်ပှၢ်လီၤဆီ လီၤလီၤဆီဆီညီလၢပှၤမုၢ်လံၤမုၢ်ပှၢ်သ့ၣ်တဖၣ်န့ၣ်နီၤ. ပှၤမုၢ်လံၤမုၢ်ပှၢ် ပှၤဖုလံၤဖုပှၢ်သ့ၣ်တဖၣ်န့ၣ်န့ၣ် တဲဝဲဒၣ် ကွၢ်လိာ်သးမါမ့ၢ်ဂ့ၤ, ကွၢ်လိာ်သးဝၤမ့ၢ်ဂ့ၤန့ၣ် လဲၤယါန့ၣ်လီၤ တဲဝဲဒၣ်. တၢ်တြီတအိၣ်ဘၣ်နၤ, သဝီသးပှၢ်မ့ၢ်ဂ့ၤ, သဝီသူၣ်က့သးပှၢ်တနီၤအကျါန့ၣ်နီၤ ဟ့ၣ်ဝဲဒၣ်တၢ်ခွဲးတၢ်ယာ်န့ၣ်လီၤ. တကးဒံးဘၣ် သရၣ်ဖါတံၤတုၤန့ၣ်နီၤ တၢ်ဘၣ်မုာ်ဒိၣ်မး, ဒီးအဝဲဒၣ်န့ၣ် စဲးဝဲဒၣ်ဒ်သိးတၢ်ကန့ၣ်အဃိန့ၣ်နီၤ အဝဲန့ၣ်ဒုးပှၢ်အိၣ် free တဟံးအမါဘၣ် တဲဝဲဒၣ်. ဒီးအဝဲဒၣ်န့ၣ်ထီဘိန့ၣ်နီၤ မ့ၢ်ဘၣ်ကွၢ်ကျဲပှၤမါန့ၣ် ကွၢ်ကျဲလီၤ အဝဲဒၣ်န့ၣ် ဒ်သိးပှၤဟ့ၣ်အီၤတၢ်ခွဲးတၢ်ယာ်လၢပှဲၤလီၤနီၤ. ဒီးတကးဒံးဘၣ်န့ၣ် ဖဲန့ၣ်သဝီတဖျၢၣ်န့ၣ်အပူၤဒုး ပှၤဒုးပှၤကညီဒုးအိၣ်ဒီဒူၣ်နီၤ, ဘၣ်ဆၣ်ဒုးတမၤသးကန့ၣ်ကိးဒံနီၢ်ဂၤဒဲးဘၣ်. ဒီးလီၤလီၤဆီဆီလၢပှၤအါဂၤအကျါန့ၣ်နီၤ, မ့ၢ်ဘၣ်တဲဖုသးပှၢ်အိၣ်ဖဲန့ၣ်တဂၤက့နီၤ, အိၣ်လၢသဝီချၢဃံန့ၣ်, လၢသဝီတဖျၢၣ်န့ၣ်အကပၤန့ၣ်နီၤ, ဖုသးပှၢ်အိၣ်ဖဲန့ၣ်တဂၤန့ၣ် ဘၣ်တၢ်ကိးဝဲဒၣ်မံၤလၢဖုသးတံၤ, ဖုသးတံၤနီၤ. တၢ်လၢဖုသးတံၤန့ၣ် အိၣ်စ့ၢ်ကီးဝဲဒၣ်ဒီးအလံၤခွါခံဂၤနီၤ. ဒီးမ့ၢ်တဲလၢဖုသးတံၤဒုး အဝဲနၢ်ဟူတၢ်ကစီၣ်နာ်က့န့ၣ်ဒုး တလဲၤမၤဘၣ်ဘျုးဘၣ်ဘျးအသးဒီးဒူဖိသဝီဖိဘၣ်, အိၣ်လၢအကစၢ်ကျီကစၢ်ကျါလီၤနီၤ. ဖဲသဝီတဖျၢၣ်န့ၣ်အပူၤန့ၣ်နီၤ မ့ၢ်ဘၣ်တဲ ပှၤထိၣ်သရၣ်သးဒီး ပှၤလီၢ်သးဒ်သိးသရၣ်ဖးဒိၣ်န့ၣ် ဒ်အမ့ၢ်ဒၣ်သရၣ်ဖါတံၤတုၤတဂၤအဃိန့ၣ်နီၤ, ဖုသးတံၤန့ၣ် ကွၢ်ဝဲဒၣ်သရၣ်ဖါတံၤတုၤတဂၤန့ၣ် တမုာ်အါအါဘၣ်နီၤ. အဃိန့ၣ် အဝဲန့ၣ် အိၣ်သုးဝဲအသးဒီးအိၣ်ဝဲလၢတၢ်လီၢ်တၢ်ကပၤလၢသဝီကပၤန့ၣ်လီၤ. သရၣ်ဖါတံၤတုၤတဂၤန့ၣ် တုၤမ့ၢ်လၢအဝဲဟဲနုာ်ဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ် ယံာ်ထီၣ်ယံာ်ထီၣ်ဘျီန့ၣ် ပှၤဒူဖိသဝီဖိမ့ၢ်ဘၣ်တဲပှၤမိၢ်ပှၤပၢ် ပှၤမုၣ်လံၤမုၣ်ပှၢ်တရၢၢ်န့ၣ်ဒုးတဘျီန့ၣ်နီၤ, တၢ်သူၣ်လီသးကွံမ့ၢ်ဂ့ၤ နၤဖိယၤမါ နၤမါယၤဖိ, ပှၤသဝီတဖျၢၣ်န့ၣ်ဒုး မ့ၢ်ဘၣ်တဲန့ၣ်နီၤ တၢ်သိၣ်တၢ်သီအိၣ်လိၤလီၤနီၤ. အဃိန့ၣ် စးထီၣ်ဖဲန့ၣ်ဝံၤလီၢ်ခံန့ၣ်နီၤ ဘီၣ်သိၣ်န့ၣ်နီၤ ဟဲအီၣ်ပှၤကညီလီၤ. ဒီးဘၣ်တနံၤ တဲဝဲဒၣ် ပှၤအါဒံအါဂၤန့ၣ်နီၤ ပိၢ်သကိးတဲသကိးဝဲဒၣ်လၢ သရၣ်ဖါတံၤတုၤတဂၤဒုး မ့ၢ်အိၣ်န့ၢ်ပှၤလၢဒူပူၤသဝီပူၤဖဲဒုးန့ၣ်နီၤ ဘီၣ်သိၣ်တဒုဒုး ဆိကမိၣ်သးဒုးဟဲနုာ်ဝဲတဘူၣ်လၢၤဘၣ်. အဃိန့ၣ် ဘီၣ်သိၣ်အသရၣ်န့ၣ် မ့ၢ်ဒၣ်ပသရၣ်ဖါတံၤတုၤန့ၣ်လီၤ. လၢပျီဖးလဲၢ်ပူၤန့ၣ် သရၣ်ဖါတံၤတုၤတဟါညါဒီးကိးလီၤပှၤမုၣ်ပှၢ်လဲၤလဲၣ်နီၤ တဲဝဲဒၣ်. ပှၤမုၣ်လံၤမုၣ်ပှၢ် ပှၤဖုလံၤဖုပှၢ် နဝၢ်လီၤဘ့ၣ်ဆ့ဒၢပြးလီၤတဲဝဲ. တမ့ၢ်လၢ ကူကၤတၢ်န့ၢ်ဘၣ် သရၣ်ဖါတံၤတုၤဖျဲလီၤထံကီၢ်န့ၣ် ပှၤဝၢ်လီၤထံကီၢ်တဟါန့ၣ်နီၤ ပှၤမုၣ်ပှၢ်သ့ၣ်တဖၣ်န့ၣ် အဘ့ၣ်လီၤကူဘ့ၣ်လီၤကး ဝၢ်လီၤဂဲၤကလံၣ် ပှၤဒွဲၣ်လီၤဒီးဆိန့ၣ်နီၤ ပှၤဒိတကျီတၢ်သီၣ်ကျိကျိသီၣ်ကျါကျါ နကဝၢ်မးလၢတၢ်ကပီၤတၢ်ကပၤန့ၣ်ဒုး မ့ၢ်ဘၣ်တဲန့ၣ်နီၤ ကျဲၤလိာ်သးဒုးအိၣ်ကလၢ်လီၤ တဲဝဲဒၣ် နမါ နမါသ့ၣ်ညါဘၣ်, နဝၤယၤမါသ့ၣ်ညါဘၣ်. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် သရၣ်ဖါတံၤတုၤန့ၣ်နီၤ အဝဲဝၢ်ဃီၤလၢတၢ်ကပၤလၢထုးထီၣ်သ့ဖးဒိၣ်တကးလၢ်တဲဝဲ ဟ့ၣ်လီၤအီလီၤပှၤဒူဖိသဝီဖိန့ၣ် ပှၤမူၤဂဲၤကရံၣ်ပၢ်ကဝ့ၤကလၢ်နၤ. ဖဲဘျီဒုး တဲဝဲဒၣ်သရၣ်ဖါတံၤတုၤတဂၤန့ၣ်ဒုး လဲၤတွံၢ်ထီၣ်ပှၤမါတဂၤအံၤလီၤဖဲန့ၣ်. လဲၤတွံၢ်ထီၣ်ပှၤမါတဂၤဘျီန့ၣ်နီၤ မ့ၢ်ဘၣ်တဲဖဲသရၣ်ဖါတံၤတုၤဂဲၤဆၢထၢၣ်ကိးပသူထီၣ်လၢ ယၤအံၤန့ၣ် ဘီၣ်သိၣ်အကစၢ်လီၤတဲဝဲ. ဘီၣ်သိၣ်မ့ၢ်ဟဲနုာ်န့ၣ် ခိးကွၢ် ယကကျဲၤန့ၢ်သုတထံၣ်ဃီလၢပျးလီၤနီၤ. နကနၣ်ဘၣ်နီၤ ဖဲန့ၣ်တကၠိၢ်ဖိဘျီဒုန့ၣ် ဘီၣ်သိၣ်ဒုဒုအိၣ်ဖဲလဲၣ်အိၣ်ဖဲလဲၣ်န့ၣ်နီၤ ဟဲပၢၢ်ထီၣ်တထံၣ်ဃီန့ၣ် တဲဝဲဒၣ်ဘီၣ်သိၣ်ဒုဒုန့ၣ် အီၣ်ညါပှၤ အ့ၣ်ညါပှၤကူပှၤကညီနီၤ တမ့ၢ်လၢအ့ၣ်ကလီအ့ၣ်ကလၢ်လၢၤဘၣ်. အ့ၣ်ဆ့ဆိပှၤကူပှၤကညီ ပှၤဒူဖိသဝီဖိသ့ၣ်တဖၣ်ဘျီဒီး အီၣ်ပှဲၤဒၣ်ဒီးပှၤကညီန့ၣ် ချုးဝဲဒၣ်နွံဂၤတဲဝဲ. ဒီးဖဲမ့ၢ်ဒုသဝီသးပှၢ်ဒုဒၣ်အဝဲန့ၣ် ထီဘိန့ၣ်ကၠီၣ်ဒီးကျိန့ၣ် ခးဝဲဒၣ်ဘီၣ်သိၣ်ဒုန့ၣ် ချုးတထံၣ်နၤ. ဖဲမ့ၢ်ဒီးမ့ၢ်ဘၣ်တဲသဝီသးပှၢ်န့ၣ် ခးဝဲဒၣ်ဘီၣ်သိၣ်ဖးဒိၣ်ဒုန့ၣ် ချုးတထံၣ်ဘျီဒီး ဘီၣ်သိၣ်ဖးဒိၣ်ဒုန့ၣ် စံၣ်လီၤနီၤ. စံၣ်ဝံၤဘျီန့ၣ်ဒီး မ့ၢ်ဘၣ်တဲဖဲန့ၣ်ဘျီဒုန့ၣ် ပှၢ်မ့မ့ၢ်လၢသရၣ်ဖါတံၤတုၤတဂၤန့ၣ်ဒု ပှၢ် ကိးပသူထီၣ်လံနၤ ထံဖိကီၢ်ဖိ ဒူဖိသဝီဖိသ့ၣ်, မ့ၢ်သုဝဲသ့ၣ်သုဘၣ်တၢ်မံၤမံၤက့ဧါနီၤ. မ့မ့ၢ်လၢယၤဒု ပှၢ်တဘၣ်နီတမံၤဘၣ်. သုသရၣ်ဒု သုသရၣ်ဖါတံၤတုၤဒုတဘၣ်နီတမံၤဘၣ် လၢသုဝဲသ့ၣ်မး. ပှၢ်မုၢ်လံၤမုၢ်ပှၢ်ဒီး ဟဲစံၣ်ဖီၣ် ဟဲစံၣ်ဖှိၣ်ဃီၤဆူဖါတံၤတုၤအိၣ်ကလၢ်တဲဝဲ သရၣ်ဖါတံၤတုၤန့ၣ် ဒီးပှၤဖုလံၤဖုပှၢ်တနီၤနီၤဒီး ကၠိတိၢ်ခီၣ်ကၢ် တဲပှၤမုၣ်ပှၢ်တနီၤနီၤနာ်က့နီၤ အပှ့ၤလီၤကဖုလီၤနီၤ. စးထီၣ်ဖဲန့ၣ်ဝံၤဘျီန့ၣ်နီၤ ပှၤအါဒံအါဂၤန့ၣ်ဒုး ဖုးဘၣ်သးဖုသ့နီၣ်ထီၣ်က့ၤပြးနီၤ. က့ၤစံၣ်လၢအဟံၣ်လၢအဃီဒီး မ့ၢ်ဘၣ်တဲပှၤအါဒံအါဂၤန့ၣ်နီၤ ပျံၤတၢ်ဖုးတၢ်န့ၣ်လီၤ တဘျီန့ၣ်ဒုး မ့မ့ၢ်လၢပှၤမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ်နီၤ လီၤလီၤဆီဆီတဲဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်နီၤ, မ့မ့ၢ်လၢပှၤဒိၣ်ထီၣ်သီမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် မၤဘူးထီၣ်ဘူးလိာ်သးတန့ၢ်ဘၣ် တဲဝဲ နၢမူလိာ်သးန့ၣ်မးတန့ၢ်ဘၣ်နီၤ. အဃိန့ၣ်ဒီး ပှၤမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ်ဒုး မၤနၢ်စံၣ်မၤနၢ်စိၤအသးတန့ၢ်ဘၣ် တၢ်လီၤဆီလီၤလၢ ပှၤမုၣ်ပှၢ်ပှၤဖုပှၢ်သ့ၣ်တဖၣ်န့ၣ်လီၤနီၤ. သရၣ်ဖါတံၢ်တုၤဟ့ၣ်တၢ်ခွဲးတၢ်ယာ် တဲဝဲဒၣ်. အဃိန့ၣ်ဒီးမ့ၢ်ဘၣ်တဲ မုၢ်ဆ့ၣ်ထီၣ်သီတနံၤဘျီန့ၣ်နီၤ, သဝီသးပှၢ်န့ၣ်ဒုး လဲၤဝဲဒၣ်လၢသဝီဃၢၤန့ၣ်နီၤ. ဒွးဒၣ်ကလဲၤပျၢ်ဝဲဒၣ်ပနၢ်န့ၣ်နီၤ, ကလဲၤပျၢ်လီၤက့ၤအပနၢ်သ့ၣ်တဖၣ်လၢပနၢ်ကရၢပူၤဖဲန့ၣ်ဆၢကတီၢ်ဒီး သဝီသးပှၢ်လဲၤဃီၤလၢသဝီကပၤဒီး မ့ၢ်ဘၣ်တဲဖဲသဝီသးပှၢ်လဲၤလၢကျဲန့ၣ်နီၤ, လဲၤဘၣ်ဝဲဒၣ်လၢဖုသးတံၢ်အဟံၣ်ခီၣ်ထံး တၢ်တဲဝဲဒၣ်. ဖဲဘျီဒီးလဲၤဘၣ်လၢဖုသးတံၢ်အဟံၣ်ခီၣ်ထံးဘျီန့ၣ် ဖုသးတံၢ်န့ၣ်ထံၣ်ထီၣ်ဝဲဒၣ်သဝီသးပှၢ်လီၤန့ၣ် ဖုသးတံၢ်တဲဝဲဒၣ်သဝီသးပှၢ်ဧၢနီၤ, ဒီးနကလဲၤဖဲလဲၣ်တနံၤညါအံၤန့ၣ်. ဖဲဘျီဒီးသဝီသးပှၢ်တဲဝဲဒၣ် ယကလဲၤပျၢ်လီၤဝဲယပနၢ်တကရၢနီၤ, အဃိန့ၣ်ဒီး ယကဲတံၢ်အီၤလၢကရၢပူၤယါန့ၣ်ဒီး ယကလဲၤပျဲဒုးအီၣ်အဆါနီၤ. ဖုသးတံၢ်တဲအီၤနီၤ, သဝီသးပှၢ်ဧၢ, နလဲၤပျဲဒုးအီၣ်နပနၢ်ဆါ, နလဲၤပျဲလီၤက့ၤနပနၢ်မ့ၢ်ဝံၤန့ၣ် ဟဲက့ၤဟးအိၣ်သကိးယၤတကၠိနီၤ. အဲၣ်ဒိးတဲနၤတၢ်တမံၤ. ဖဲန့ၣ်ဘျီဒီးသဝီသးပှၢ်န့ၣ် တဲဘၣ်ဝဲဒၣ်ဖုသးတံၢ်န့ၣ် ဒီးဖုနီၤ, ဒိၣ်ဖုပှၢ်ဧၢ, ယလဲၤမ့ၢ်ဝံၤဒီး ယကဟဲက့ၤဒၣ်ဝဲဆူနအိၣ်နီၤ. ဘၣ်ဆၣ်နာ်က့ နတဘၣ်ဟးလၢတၢ်လီၢ်လၢအဂုၤအဂၤနီတလီၢ်တဂ့ၤနီၤ. ဖုသးတံၢ်တဲအီၤ တဘၣ်ကိၢ်ဘၣ်ဂီၤတဂ့ၤ သဝီသးပှၢ် ယကအိၣ်ခိးဒၣ်ဝဲနၤနီၤ. သဝီသးပှၢ်လဲၤ တဲဝဲဒၣ်တၢ်နံၤအံၤန့ၣ် လဲၤပျၢ်လီၤပနၢ်သ့ၣ်တဖၣ်နီၤ, ပနၢ်သ့ၣ်တဖၣ်န့ၣ် စံၣ်လီၤတဒုတဒု လဲၤလီၤအီၣ်ဆၣ်န့ၣ် ပှီၤပှီၤ တိၢ်ကျိၣ်န့ၣ် သီၣ်တိၢ်ကျိၣ်တိၢ်ကျိၣ်တိၢ်ကျိၣ်န့ၣ်နီၤ, ပနၢ်သ့ၣ်တဖၣ်န့ၣ် လဲၤအီၣ်အဆၣ်နီၤ. ဖဲဘျီဒုန့ၣ် သဝီသးပှၢ်န့ၣ် ဟဲက့ၤဝဲဒၣ်ဆူဖုသးတံၢ်အဟံၣ်န့ၣ်လီၤ တဲဝဲဒၣ်. ဒီးတုၤမ့ၢ်လၢသဝီသးပှၢ်န့ၣ်နီၤ, ဟဲက့ၤဟးအိၣ်ကိးဝဲဒၣ်ဖုသးတံၢ်တဘျီန့ၣ်န့ၣ်, ဖုသးတံၢ်န့ၣ်နီၤ တဲဘၣ်ဝဲဒၣ်သဝီသးပှၢ်န့ၣ် သဝီသးပှၢ်ဧၢနီၤ, သဝီတဖျၢၣ်န့ၣ်အပူၤဒီး တၢ်သိၣ်တၢ်သီလီၤဆီထီၣ်လံနီၤ. ပဝဲဒၣ်အံၤနီၤ ပအိၣ်လၢကစၢၢ်ခံကလိကျါန့ၣ် ပတဘၣ်မၤပသးကန့ၣ်ဘၣ်နီၤ. တၢ်လၢမုၣ်လံၤမုၣ်ပှၢ်ပှၤဖုလံၤဖုပှၢ်န့ၣ် ကဘၣ်အိၣ်လၢအလီၢ်လၢအကျဲ, ပဖိမုၣ်ဖိခွါစ့ၢ်ကီးန့ၣ်နီၤ ကဘၣ်အိၣ်လၢအလီၢ်အကျဲလီၤနီၤ. ဘၣ်ဃးလၢသဝီပူၤန့ၣ်နီၤ တၢ်အဲၣ်ဘၢဖိအဲၣ်ဘၢမါ တကးဒံးဘၣ်တၢ်ကလုၢ်တၢ်ကလိၤယါန့ၣ်န့ၣ်နီၤ တဂ့ၤဘၣ်. တၢ်ထံတၢ်တီအကစၢ်တကးဒံးဘၣ်န့ၣ်နီၤ ထံကစၢ်ကီၢ်ကစၢ်ကွၢ်လီၤဝဲဒၣ်န့ၣ် တဂ့ၤလၢသုဒူဖိသဝီဖိအဂီၢ်ဘၣ်တကးဒံးဘၣ်န့ၣ်နီၤ. သုထံၣ်ဘၣ်လီၤ တၢ်မၤအသးခီဖျိလၢသုတပာ်လံာ်ပာ်ကဲပှၤသူၣ်က့သးပှၢ်တၢ်စံးတၢ်ကတိၤဘၣ်. တကးဒံးဘၣ်န့ၣ်နီၤ သုတကနၣ်ယကလုၢ်ဘၣ်အဃိန့ၣ် သုအဲၣ်ဒိးနီၢ်စံၣ်နီၢ်ဟးလီၤကွံာ်ယၤလၢဒူပူၤသဝီပူၤအဃိန့ၣ်နီၤ ခဲခဲအံၤန့ၣ် သုထံၣ်ဘၣ်လံနီၤ. ဘၣ်ဆၣ်သနာ်က့ ယအဲၣ်ဒိးတဲနၤတၢ်ကတိၤတတိၢ်ဒံးလီၤနီၤ. မ့မ့ၢ်လၢနသရၣ်ဖါတံၢ်တုၤရၤဒုန့ၣ်နီၤ မ့ၢ်အိၣ်ဘၣ်ဒံးဖဲသဝီနသဝီပူၤဖဲန့ၣ်န့ၣ်နီၤ ဘီၣ်သိၣ်ဒုးကဟဲအီၣ်ပှၤကညီဒုးကိးမုၢ်နံၤလီၤ. တကးဒံးဘၣ်န့ၣ်နီၤ ပှၤလဲၤပှၤက့ၤဖဲလဲၣ်န့ၣ် ဘီၣ်သိၣ်ကအီၣ်ပှၤကညီလီၤ. အဃိန့ၣ်န့ၣ်နီၤ ယအဲၣ်ဒိးတဲနၤလီၤ. ဘၣ်ဃးလၢနသရၣ်ဖါတံၢ်တုၤရၤန့ၣ် မ့ၢ်သ့မ့ၢ်ဘၣ်န့ၣ်နီၤ မၢအိၣ်ကစၢ်အိၣ်ကစုကွံာ် တကးဒံးဘၣ်အတၢ်သိၣ်တၢ်သီသ့ၣ်တဖၣ်န့ၣ်နီၤ မ့ၢ်သ့န့ၣ် ထီဒါက့ၤနၤတဲတဲ ထီဒါက့ၤသရၣ်ဖါတံၢ်တုၤရၤန့ၣ် အတၢ်သိၣ်တၢ်သီသ့ၣ်တဖၣ်န့ၣ်ဒီး ပျဲအိၣ်က့ၤ မါလၢမါလၢအလီၢ် ဝၤလၢဝၤအလီၢ် ပျဲအိၣ်က့ၤ တဘၣ်ဟးမၤတၢ်ကလုၢ်တၢ်ကလိၤ တဘၣ်ဟးမၤကန့ၣ်လၢၤတဂ့ၤ တဂ့ၤဘၣ်. နမ့ၢ်ကနၣ်ယကလုၢ်ဒီးကနၣ်လီၤ သဝီသးပှၢ် ယတဲနၤတၢ်ကတိၤဒီးအခီၣ်ထံးဒၣ်ကတၢၢ်တဘျီအံၤလီၤ. လၢနသဝီခၢၣ်စးန့ၣ် နမ့ၢ်တကနၣ်တခီဒီး ဘီၣ်သိၣ်ဒုးကဟဲအီၣ်တၢ်ဒုး ကဟဲအီၣ်ပှၤကူပှၤကညီဒုးလီၤတံၢ်လီၤ. အဃိန့ၣ်ဒုး နသမၢအလီၢ်တအိၣ်ဘၣ်နီၤ. ဖဲန့ၣ်ဘျီန့ၣ်နီၤ သဝီသးပှၢ်န့ၣ်ဒုး ပှၢ် ဝၢ်ဃီၤဆူဖုသးတံၢ်အကပၤန့ၣ် အီၣ်ဝဲဒၣ်ဖုသးတံၢ်အသဘျုၣ်တမီနီၤ. တဘျီန့ၣ် ကၢထီၣ်အခံန့ၣ် ဟဲက့ၤဝဲဒၣ်ဆူအဒူပူၤသဝီပူၤန့ၣ်လီၤနီၤ. တုၤမ့ၢ်လၢဖုသးတံၢ်န့ၣ် တဲဘၣ်ဝဲဒၣ်သဝီသးပှၢ်န့ၣ်ဘျီန့ၣ် သဝီသးပှၢ်ဟဲက့ၤလၢသဝီပူၤန့ၣ်နီၤ ပှၢ် ဒိတကျီတၢ်ဒၣ်ရဲၣ်လီၤနၤဘျီန့ၣ်ဒုး ဒိတကျီတၢ်သီၣ်ညါ ကျၢကျၢကျါကျါ ကျၢကျၢကျါကျါ ကျၢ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  နကနၣ်မး ပှၤဒူဖိသဝီဖိသ့ၣ်တဖၣ်န့ၣ် လၢအအိၣ်မူဒံးတနီၤန့ၣ်ဒုးန့ၣ် ပှၤဆဲးထီၣ်အနၢ်ပြးနၤ ပှၤဆိကမိၣ်လၢဘီၣ်သိၣ်ဟဲဖုလီၤလၢသဝီပူၤတလံဧါနီၤ. ဖဲဘျီန့ၣ်နီၤ သဝီသးပှၢ်ကိးအိၣ်ဖှိၣ်လီၤ ပှၤအါဒံအါဂၤလဲၤထီၣ်အိၣ်ဖှိၣ်ဝဲဒၣ်တၢ်အိၣ်ဖှိၣ်လၢသဝီသးပှၢ်ဟံၣ်ခီၣ်ထံးန့ၣ်လီၤနီၤ. တဘျီန့ၣ် သဝီသးပှၢ်တဲဝဲဒၣ်နီၤ ဖိသ့ၣ်လံၤသ့ၣ်ဧၢ, ခီဖျိလၢပသဝီတဖျၢၣ်ပူၤန့ၣ်နီၤ တၢ်သိၣ်တၢ်သီလၢအကမၣ်သ့ၣ်တဖၣ်န့ၣ် အိၣ်ထီၣ်ဝဲအဃိန့ၣ်နီၤ တကးဒံးဘၣ်န့ၣ် သုသ့ၣ်ညါလီၤသုသးလီၤ. ဘၣ်ဃးလၢတၢ်ကလုၢ်တၢ်ကလိၤတခါအံၤဒုးန့ၣ်နီၤ ပဝဲသ့ၣ်တဖၣ်ဒူပူၤသဝီပူၤန့ၣ် လ့ၤတက့ၢ် ပတဘၣ်မၤလၢၤဘၣ်နီၤ. နမါယမါယမါနမါတခါန့ၣ်န့ၣ် တဘၣ်မၤလၢၤတဂ့ၤ ဒူဖိသဝီဖိသ့ၣ်နီၤ. ပှၢ်ဒူဖိသဝီဖိတနီၤန့ၣ်ဒုးကျၢၢ်ကျါလီၤခိၣ်ဒုး အမ့ၢ်နၤ ပမိၢ်ပၢ်ဖံဖုလၢပျၢၤန့ၣ်နီၤ သိၣ်လိစၢၤပှၤလီၤ. ဘၣ်ဃးလၢတၢ်အၢတၢ်သီတၢ်တဂ့ၤတၢ်တဘၣ်တၢ်ကလုာ်တၢ်ကလိၤသ့ၣ်တဖၣ်န့ၣ်န့ၣ် ပမိၢ်ပပၢ်န့ၣ်နီၤ တအဲၣ်ပဟးမၤပသးဒ်န့ၣ်ဘၣ်. တၢ်လီၤဆီလီၤလၢပှၤမုၣ်လံၤမုၣ်ပှၢ် ပှၤဖုလံၤဖုပှၢ်လီၤနီၤ. မ့မ့ၢ်လၢပှၤမုၣ်ကနီၤဖိသၣ်ခွါန့ၣ်ဒုး တၢ်သိၣ်တၢ်သီလၢအဝဲသ့ၣ်တဂီၢ်န့ၣ် တဲတဲလီၤ ဖီၣ်ဘူးထီၣ်ဘူးလိာ်သးတန့ၢ်ဘၣ်န့ၣ် တၢ်သိၣ်တၢ်သီတဲတဲလီၤ တဲဝဲဒၣ်သဝီတဖျၢၣ်န့ၣ် သ့ၣ်သ့ၣ်ဘၣ်ဘၣ်လီၤလၢပှၤမုၣ်လံၤမုၣ်ပှၢ်သ့ၣ်တဖၣ်န့ၣ်လီၤ. ဒီးမ့ၢ်ဘၣ်တဲန့ၣ်နီၤ သဝီသးပှၢ်တဲလီၤတၢ်ကၢ်ဘျီန့ၣ် ပှၤအါဒံအါဂၤန့ၣ် ကနၣ်တၢ်ဃဲဃဲနၤ. မ့မ့ၢ်တၢ်တနံၤညါန့ၣ်န့ၣ်နီၤ သရၣ်ဖါတံၤတုၤန့ၣ် တအိၣ်ဝဲဒၣ်လၢသဝီပူၤဒီးဘၣ်နၤဧၢ ဖဲန့ၣ်န့ၣ်. ဒီးဖဲပှၤအိၣ်ဖှိၣ်ဆၢကတီၢ်န့ၣ်နီၤ သရၣ်ဖါတံၤတုၤန့ၣ်ဒုး ပှၤဟဲက့ၤလၢသဝီချၢဃံန့ၣ် ကိးပသူသီၣ်ဒိၣ်တၢ်နၤ. ဒူဖိသဝီဖိသ့ၣ် သုနာ်အီၤသုသရၣ်ဖါတံၤတုၤဧါ လၢအံၤန့ၣ် ဟဲကွၢ် ဟဲကွၢ်, ဘီၣ်သိၣ်လၢဟဲအီၣ်ပှၤကူပှၤကညီတဒုဖဲသဝီပူၤန့ၣ်နီၤ ယမၤသံလံ, ယမၤသံန့ၢ်လံ တဲဝဲ. နကနၣ်ဘၣ်မး ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး တဲသကိးတၢ်သီၣ်ညါ ဆှံဆှံစွါစွါ ဆှံဆှံစွါစွါ နကနၣ်ဘၣ်, ဆဲးထီၣ်အနၢ်နီၤ ဆဲးထီၣ်အနၢ်, ဆၢထီၣ်နီၤ ဆၢထီၣ်, ကွၢ်စူၣ်တၢ်နီၤ ကွၢ်စူၣ်လီၤ. အနီၢ်ကီၢ်နၤနီၤ, သရၣ်ဖါတံၤတုၤဟဲက့ၤတွံၢ်ပာ်သ့ဘီၣ်သိၣ်တဒုဒု တဲဝဲဒၣ်တပြဲဘၣ်နၤ. ပှၤဘီၣ်သိၣ်တဒုဒုန့ၣ်နီၤ တပြဲဒၣ်ဘၣ် တဲဝဲဒၣ် သရၣ်ဖါတံၤတုၤန့ၣ်ဒုးဂံၢ်ဖးဆူၣ်ညါက့နီၤ. ဟဲက့ၤတွံၢ်ညါဘီၣ်သိၣ်တဒုန့ၣ်ဒုန့ၣ် နကွၢ်မး တဲဝဲဒၣ် ပှၤအါဒံအါဂၤန့ၣ် ဆၢထၢၣ်ပှီၤပှီၤနၤ. ပိၢ်သကိးတဲသကိးတၢ်ဃဲဃဲ အါလါ တဘျီညါဒုးတၢ်လိၣ်လၢဝဲလဲၣ်နၤ. သဝီသးပှၢ်ဧၢ, နတဘၣ်တလိၣ်ဘၣ်လၢနကဘၣ်ဆီတလဲတၢ်သိၣ်တၢ်သီဘၣ်နီၤ. ဘၣ်ဃးဝဲဒၣ်လၢသရၣ်ဖါတံၤတုၤန့ၣ်ဒုး ဟဲဒုးအိၣ်ထီၣ်န့ၢ်ပှၤတၢ်သိၣ်တၢ်သီန့ၣ်ဒီး အဝဲမၤသံက့ၤဘီၣ်သိၣ်တဒုန့ၣ်သံလံနၤ. အဃိန့ၣ်ဒုးလၢနတၢ်သိၣ်တၢ်သီဒၣ်လၢ သရၣ်ဖါတံၤတုၤဒုးအိၣ်ထီၣ်ဝဲဒၣ်လၢ ဘၣ်ဃးလၢမါဒီးဝၤ ဝၤဒီးမါ နၤမါယၤမါခါန့ၣ်ဒုး တဘၣ်မၤလီၤမၢ်တဂ့ၤ တဲဝဲ. ပှၤသဝီသးပှၢ်ဒုးတဲနာ်က့န့ၣ်ဒုး ပှၤတကနၣ်အကလုၢ်ဘၣ်နီၤ. ပှၤမုၣ်လံၤမုၣ်ပှၢ်သ့ၣ်တဖၣ်န့ၣ်မး နကနၣ်မးကွၢ်န့ၣ် လဲၤစံၣ်ဃီၤဝဲဒၣ်ဆူ သရၣ်ဖါတံၤတုၤန့ၣ် တဝံၣ်ထီၣ်ဘီၣ်သိၣ်တဒုန့ၣ်ပြးတဲဝဲ. တမ့ၢ်လၢတဝံၣ်ထီၣ်ဘီၣ်သိၣ်တဒုန့ၣ် ဟဲက့ၤတဝံၣ်လီၤဝဲဒၣ်တုၤဖဲသဝီဘျီန့ၣ်နီၤ. ပှၤအါဒံအါဂၤန့ၣ်နၤ ထုးထီၣ်ဃဲၤ ထုးထီၣ်ဒီ ထုးထီၣ်နး ထုးထီၣ်ဖီန့ၣ် ဝၢ်လီၤသွဲၣ်အီၣ်ဝဲဒၣ်ဘီၣ်သိၣ်တဒုန့ၣ်နီၤ. သွဲၣ်ဝဲညၣ်ဂၤလိၣ်ဂၤလိၣ်ဘျီန့ၣ် တဲဝဲဒၣ်နၤ, အါလါ ပသရၣ်ဒုးကဘၣ်မ့ၢ်လၢသရၣ်ဖါတံၤတုၤသၢ သရၣ်ဖါတံၤတုၤဒုးဒၣ် ပသရၣ်ဖးဒိၣ်ဝဲ, ပှၤလၢအမၤသံဝဲဒၣ်ဘီၣ်သိၣ်ဖးဒိၣ်ဒုးန့ၢ်လံ, အဃိန့ၣ်ဒုးတၢ်ကိၢ်တၢ်ဂီၤတအိၣ်လၢၤဘၣ်. ဒီးဖဲန့ၣ်သဝီပူၤန့ၣ်နီၤ, ပှၤမုၣ်လံၤမုၣ်ပှၢ်ယီၤ တဲဝဲဒၣ်, ပှၤမုၣ်ပှၢ်တဂၤဃီလၢဘီၣ်သိၣ်ဟဲအီၣ်အဝၤတတၢတဂၤန့ၣ်န့ၣ် ဖဲအဖိခွါလဲၤဆ့ၣ်နီၤကွၢ်စူၣ်အီၤတဂၤန့ၣ်နီၤ, တၢ်မုၣ်ပှၢ်န့ၣ် ဟဲစံၣ်ဃီၤညါတူတူတူဆူအသရၣ်ဖါတံၤတုၤန့ၣ် တဲဝဲဒၣ်သရၣ်ဧၢနီၤ, ခဲမနၤဒုးက့ၤမံဒီးယၤဝံၤလီၤ. တနၤဒုးယကအီၣ်ဝဲဒၣ်ဘီၣ်သိၣ်တဒုယၤညၣ်လၢ အအီၣ်ဝဲဒၣ်ယဝၤန့ၣ်, အဃိန့ၣ်ဒုးယက့ၤအီၣ်အညၣ်ဒီးခဲမနၤန့ၣ် ဟဲမံဒီးယၤ တဲဝဲ. ပှၤတၢ်မုၣ်ပှၢ်န့ၣ် တဲသရၣ်ဖါတံၤတုၤလီၤ, သရၣ်ဖါတံၤတုၤဒုးကျၢၤကျါလီၤခိၣ်မဲ မဲ မဲနၤ. တဘျီနီၤ သဝီဖိသ့ၣ်တဖၣ်န့ၣ်ဒုးန့ၣ် ဂဲၤကလံၣ်ပာ်ဝံၤသူၣ်ဝံၣ်သးဆၢ တဲဝဲဒၣ်လၢ ပကက့ၤအီၣ်ဘၣ်ဘီၣ်သိၣ်အညၣ်လီၤ. တဘျီညါအံၤ ဘီၣ်သိၣ်အီၣ်ပှၤကူပှၤကညီညၣ်ဝံၤဒီး ပှၤကူပှၤကညီကက့ၤအီၣ်က့ၤဘီၣ်သိၣ်အညၣ်လီၤ. သဝီသးပှၢ်ဒီးအဖိခွါန့ၣ်ဒုး ပိာ်သကိးတဲသကိးတၢ်ဃဲဃဲ, သဝီသးပှၢ်အဖိခွါန့ၣ်နီၤ, တဲဘၣ်ပၢ်န့ၣ် ပၢ်ဧၢနီၤ, ဘီၣ်သိၣ်လၢဖဲမနၤကၢတဒုန့ၣ်ဒုး ယထံၣ်ဝဲသၢပၢ်, တမ့ၢ်ဘီၣ်သိၣ်တဒုဃီဝဲပှၤအီၣ်အညၣ်တၢ်တနံၤညါတဒုဘၣ်. ဘီၣ်သိၣ်မနၤတဒုန့ၣ်ဒုး လီၤပျံၤလီၤဖုးလီၤပၢ်ဧၢ, တပြဲသးဂီၤငါဘၣ်. ဖးဒိၣ်ဒိၣ်န့ၢ်ဒံးဘီၣ်သိၣ်တဒုယၤဒုတဆံညါ, တကးဒံးဘၣ်န့ၣ် အမဲတဘ့ၣ်န့ၣ်န့ၣ် ယထံၣ်ဒၣ်ရဲၣ်နီၤ, အမဲတဘ့ၣ်န့ၣ်တန့ၢ်သိးပီတူန့ၣ်တဲဝဲ. အဃိန့ၣ်ဒုးဒိၣ်န့ၢ်ဒံးဘီဆူဒံးဒီး အမဲတဘ့ၣ်တဘ့ၣ်န့ၣ် တၢ်တဒုညါအံၤဒုးဒီး ဘီၣ်သိၣ်ဖိလီၤလၢဟးလီၤဖဲတၢ်ကပီၤတၢ်ကပၤ ဘီၣ်သိၣ်ကဒီး ပမ့ၢ်ဒီးဟးခးအီၣ်ဒီး ပဟးခးအီၣ်န့ၢ်မးမးလဲၣ်ပၢ်. တၢ်တဲဝဲဒၣ်လၢသဝီသးပှၢ်ဖိခွါန့ၣ် ဘၣ်တၢ်ယုၢ်ဝဲဒၣ်မံၤလၢဖါတမိးနီၤ. တၢ်လၢဖါတမိးတဂၤန့ၣ်ဒုး မ့ၢ်ဝဲဒၣ်မိၤဆိဖိတဂၤစ့ၢ်ကီးနီၤ. တမ့ၢ်မိၤဆိဖးဒိၣ်ဘၣ် ဘၣ်ဆၣ်နာ်က့ မ့ၢ်မိၤဆိဖိတဂၤလၢဟးခးအီၣ်ညီနုၢ်တၢ်န့ၣ်လီၤ. အဃိန့ၣ်ဒုး မ့ၢ်တဲလၢဖါတမိးန့ၣ် တဲဘၣ်ပၢ်ကန့ၣ်ဘျီဒီး ပှၤ ဖါတမိးအပၢ်သဝီသးပှၢ်န့ၣ်ဒုးဒီး အဝဲဖုးဘၣ်သးယံလီၤနၤ. တုၤမ့ၢ်လၢအဖိခွါတဲယၤဘျီန့ၣ် အဝဲနာ်က့ က့ၤထီၣ်လၢအဟံၣ်ပူၤန့ၣ်နီၤ ကတဲာ်ကတီၤဒၣ်ကျိတခိၣ်န့ၣ်ဒုး မၤပျီအကျိမူနီၢ်နၤ ဆဲးထီၣ်ဃာ်ဝဲဘၣ်ဃးလၢအလိချံပှၢ်သၣ်မတၤဒုးန့ၣ်နီၤ ကတဲာ်ကတီၤထီၣ်ဝဲမူနီၢ်. ဒီးဖဲန့ၣ်ဘျီန့ၣ်နီၤ တံၤသဝီသးပှၢ်န့ၣ် အဖိခွါလၢဖါတမိးတဂၤန့ၣ်နီၤ တဲဘၣ်ပၢ်န့ၣ် ပၢ်ဧၢနီၤ, ပှၤနသဝီတဖျၢၣ်အပူၤဒီး ယအိၣ်တမုာ်လၢၤဘၣ် မုၢ်ဘၣ်တဲတီတီန့ၣ်နီၤ. စးထီၣ်ညီဝဲဒၣ်ဖဲသရၣ်ဖးဒိၣ်, ပှၤကိးလၢသရၣ်ဖးဒိၣ်ဖါတံၤတုၤတဂၤန့ၣ်, အဟဲပၢဝဲဒၣ်ဖဲသဝီပူၤ ဟဲအိၣ်ဖဲသဝီဘျီန့ၣ်နီၤ. ဘၣ်ဃးလၢဖုဖးဒိၣ်လၢအမ့ၢ်ဖုသးတံၢ်န့ၣ်နီၤ, အိၣ်ဝဲဒၣ်ဖဲသဝီပူၤတမုာ်လၢၤဘၣ်ဒီး မုၢ်ဘၣ်တဲခီဖျိလၢ ဖါတံၤတုၤတဂၤအဃိန့ၣ်နီၤ, နီၢ်စံၣ်နီၢ်ဃ့ၣ်နီၢ်ဟးလီၤဝဲဒၣ်ဖုသးတံၢ်ဒ်သိးလၢ အကွၢ်ဒၣ်ဖုသးတံၢ်တန့ၢ်ဘၣ်ခီဖျိလၢဖုသးတံၢ်န့ၣ်နီၤ, မ့ၢ်ဝဲဒၣ်ဖုတဂၤလၢအိၣ်ဒီးသူးသ့ၣ်လၤကပီၤ, ပဆှၢပၢဆှၢရဲၣ်ကျဲၤဝဲဒၣ်ဒူသဝီသ့ၣ်တဖၣ်န့ၣ် အနံၣ်လၢအဆံလၢအဆံလံအဃိန့ၣ်န့ၣ်နီၤ. ခီဖျိလၢဖါတံၤတုၤကွၢ်ဝဲဒၣ် ဖုသးတံၢ်တဂၤတန့ၢ်ဘၣ်အဃိန့ၣ်နီၤ, သရၣ်ဖါတံၤတုၤန့ၣ် နီၢ်စံၣ်လီၤဝဲဒၣ်ဖုသးတံၢ်ဆူသဝီပူၤန့ၣ်လီၤနီၤ. တဘျီန့ၣ်နီၤ, ဖါတမိးတုၤမ့ၢ်တဲဘၣ်ဝဲဒၣ်သဝီသးပှၢ်အပၢ်န့ၣ်ဘျီန့ၣ်, အပၢ်နာ်က့ဒုးဆိကမိၣ်ဒၣ်ကီအံၤလီၤနၤ, တဘျီဒုးပှၤကဲသဝီသးပှၢ်ဒုးအိၣ်လၢပှၤခံဂၤဘၢၣ်စၢၤဒီး ယဖိခွါနာ်က့ဒုး တၢ်တဘၣ်သူၣ်ဘၣ်သးဝဲဒၣ်ဘၣ်ဃးလၢသရၣ်ဖါတံၤတုၤတဂၤယ့ၢ်ဘၣ်, ပှၤတဂၤအံၤဒုး အဃိန့ၣ်ဒုးပှၤနၤ ယမၤသဝီသးပှၢ်ဒုးတမုာ်လၢၤယ့ၢ်ဘၣ် တဘျီညါ. ဖဲလီၤန့ၣ်နီၤ သဝီသးပှၢ်တဂၤန့ၣ်ဒုး ပှၤအဲၣ်ဒိးဟးထီၣ်ဝဲဒၣ်လၢသဝီသးပှၢ်အလီၢ်လံနီၤ. ဖဲလီၤန့ၣ်ဒုးတၢ်တဟါအံၤနီၤ, ဖါတမိးန့ၣ်ဒုး အဝဲဒၣ်လဲၤဟးဝဲဒၣ်ဆူဖုသးတံၢ်ဟံၣ်နၤ တဲဝဲဒၣ်. လဲၤဟးဝဲဒၣ်ဆူဖုသးတံၢ်ဟံၣ်ဆၢကတီၢ်န့ၣ်နီၤ, လဲၤတဲဒၣ်ဒီးဖုသးတံၢ်န့ၣ် ဘှၢဘှၢနီၤ. ဖုသးတံၢ်န့ၣ်တဲဘၣ်ဖါတမိးန့ၣ် လံၤခွါဧၢနီၤ, ဘၣ်ဃးလၢနသဝီပူၤဒုး တယံာ်တမီၢ်ဒုး ဘီၣ်သိၣ်န့ၣ်ဒုး ကဟဲအီၣ်တိၢ်အီၣ်ကလီၤပှၤကူပှၤကညီဒီသဝီလီၤနီၤ. တကးဒံးဘၣ်န့ၣ် ခီဖျိလၢ နသရၣ်ဖါတံၤတုၤတဂၤန့ၣ် ဟဲပၢဟဲဆှၢဒၣ်အဃိန့ၣ်နီၤ, ဘၣ်ဃးလၢဒူသဝီဖဲဒုးန့ၣ် တၢ်အၢတၢ်သီ တၢ်တဂ့ၤတၢ်တဝါအိၣ်ကၢန့ၣ်အဃိန့ၣ်နီၤ, ထံကစၢ်ကီၢ်ကစၢ် သ့ၣ်ကစၢ်ဝၣ်ကစၢ် တၢ်တီတၢ်လိၤအကစၢ်သ့ၣ်တဖၣ်န့ၣ် ကွၢ်ဝဲဒၣ်တန့ၢ်ဂံၢ်န့ၢ်ဘါဘၣ်ဒီး ကပျဲလီၤဒီးကဟဲအီၣ်ဝဲဒၣ် ပှၤကူပှၤကညီဒုးခဲလၢာ်လီၤ. ဖဲလီၤန့ၣ် ဖါတမိးဒ်န့ၣ် ကနၣ်ဝဲဒၣ်ဖုသးတံၢ်အကလုၢ်န့ၣ်နီၤ, ဆိလီၤခိၣ်ဃဲနီၤ, တဲဘၣ်ဝဲဒၣ်ဖုသးတံၢ်န့ၣ် ဖုဧၢနီၤ, ပှၤဘၣ်ဃးလၢနတၢ်တဲတၢ်တခါဒုး ဘၣ်အသူၣ်ဘၣ်အသးနၤဖုနီၤ, မ့ၢ်ဘၣ်တဲနအိၣ်လၢညါကၢဖဲသဝီပူၤဖဲနီၤ, လၢပျၢၤလၢကစၢၤနီၤ, သဝီပူၤဖဲန့ၣ် ဘီၣ်သိၣ်တဟဲအီၣ်ပှၤကူပှၤကညီနီတဘျီဘၣ်. စးထီၣ်ညီမ့ၢ်လၢ တၢ်အၢတၢ်သီ ပှၤကညီလၢ သရၣ်ဖါတံၢ်တုၤတဂၤအံၤန့ၣ် ဟဲဖဲတဘျီဃီန့ၣ်နီၤ, စးထီၣ်ဖဲန့ၣ်ဝံၤ ဟဲအိၣ်ပၢဒၣ်တန့ၢ် တအါန့ၢ်ညီဝဲဒၣ် 5 နံၣ် 6 နံၣ်ဘၣ်ဒီး ဟဲအိၣ်ဖဲဒၣ်သဝီပူၤဖဲန့ၣ် တအါန့ၢ် 6 နံၣ် 7 နံၣ်ဘၣ်ဘျီန့ၣ်နီၤ, ပှၤအါဒံအါဂၤန့ၣ် ကဘၣ်သံဒီး မ့ၢ်ဘၣ်တဲပှၤဘၣ်ဆိးဘၣ်ဆါနီၤ, လၢဘီၣ်သိၣ်ဟဲအီၣ်ပှၤကူပှၤကညီယါန့ၣ်အဃိန့ၣ်နီၤ, စးထီၣ်ညီခံဘျီတဘျီတၢ်ဘျီလံနီၤ. အဃိန့ၣ်ဒုး နီၢ်နီၢ်ကီၢ်ကီၢ်န့ၣ် ယအဲၣ်ဒိးလၢ သရၣ်ဖါတံၢ်တုၤတဂၤသု တအိၣ်ဘၣ်ဖဲသဝီပူၤလၢၤတဂ့ၤနီၤ. ဖုသးတံၢ်န့ၣ်တဲဘၣ်ဖါတမိးန့ၣ်, လံၤခွါ, မ့မ့ၢ်လၢနၤန့ၣ်နီၤ နတၢ်ခွဲးတၢ်ယာ်အိၣ်လၢ နကနီၤဟးထီၣ်ဝဲဒၣ်သရၣ်ဖါတံၢ်တုၤတဂၤအံၤ ဖဲတၢ်လီၢ်ဖဲဒူသဝီဖဲလီၤနီၤ. ဘၣ်မနုၤဃိလဲၣ်န့ၣ်နီၤ, တၢ်လၢသရၣ်ဖါတံၢ်တုၤတဂၤန့ၣ် တမ့ၢ်ဝဲဒၣ်ပှၤထူလံၤဖိဝဲဒၣ်ဖဲသဝီတဖျၢၣ်အံၤအပူၤဘၣ်နီၤ. မ့မ့ၢ်လၢနၤ နပၢ်နမိၢ်ဒီးပှၤဒူဖိသဝီဖိလၢအဂုၤအဂၤသ့ၣ်တဖၣ်န့ၣ်ဒုး မ့ၢ်ဒၣ်ပှၤထူလံၤဖိ ပှၤအိၣ်ဖျဲၣ်လီၤဝဲဒၣ်ဖဲသဝီပူၤဖဲကိးဒံနီၢ်ဂၤဒဲးန့ၣ်လီၤနီၤ. စးထီၣ်ဖဲလီၤန့ၣ် ဖါတမိးန့ၣ် တုၤမ့ၢ်လၢဖုသးတံၢ်တဲတၢ်ကါန့ၣ်ဝံၤဘျီန့ၣ် အဝဲန့ၣ်ကၢထီၣ်အခံနီၤ, ကၠီဝဲဒၣ်အကျိတကျီၢ်န့ၣ် က့ၤသွါနီၤ. က့ၤလၢသဝီဘျီန့ၣ်နီၤ, က့ၤတဲဝဲဒၣ်ပှၤဒူဖိသဝီဖိန့ၣ် သဝီဖိသ့ၣ်ဧၢနီၤ, ကနၣ်ယကလုၢ်နီၤ, ယအဲၣ်ဒိးတဲသုတၢ်တမံၤလီၤ. သုမ့ၢ်တကနၣ်ယကလုၢ်ဘၣ်ဒီး ဘီၣ်သိၣ်ဒီး ကဟဲအီၣ်ပှၤကူပှၤကညီဒီး အါထီၣ်အါထီၣ်လီၤ. အဃိန့ၣ်န့ၣ် ပလီၢ်သုသးနီၤ. ဘၣ်ဃးလၢတၢ်တဂ့ၤတၢ်တဝါန့ၣ် မၤလၢၤတဂ့ၤနီၤ. တကးဒံးဘၣ် သရၣ်ဖါတံၢ်တုၤတဂၤဒီး အိၣ်ဖဲပဒူပသဝီပူၤဖဲဒီး ပတအဲၣ်လၢၤဘၣ်, ယတအဲၣ်လၢၤဘၣ်နီၤ. သုမ့ၢ်အဲၣ်ဒီးသုကအဲၣ် ဘၣ်ဆၣ်သနာ်က့ မ့မ့ၢ်လၢယၤဒီး ယတအဲၣ်ဘၣ်နီၤ. ဖဲန့ၣ်ဘျီဒုန့ၣ် ဖါတံၢ်တုၤန့ၣ်ဒီး တဲဘၣ်ပှၤဒူဖိသဝီဖိန့ၣ်နီၤ, ဒူဖိသဝီဖိတဲဝဲ, ဘၣ်ဃးလၢဖါတမိးသဝီသးပှၢ်အဖိခွါတဂၤအံၤန့ၣ် ယကဘၣ်အူသံန့ၢ်သုဂီၤတဟါညါတဲဝဲ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် ဒူဖိသဝီဖိတနီၤနီၤန့ၣ်ဒုးတဲဝဲဒၣ် အၢ သရၣ်ဖါတံၢ်တုၤဧၢ, ဝံသးစူၤလီၤနီၤ, တဘၣ်အူသံကီၢ်တဂ့ၤ, ဒီးတၢ်အိၣ်ဝဲစ့ယါန့ၣ်လီၤဒီး တဘၣ်အူသံကီၢ်တဂ့ၤန့ၣ်. ဒီးလၢအကျါတဂၤန့ၣ် တဲပှၤသဝီဖိလၢအကျါတဂၤနီၤ, ပှၤဒဲစုပှီၢ်ခီၣ်ညါတဲဝဲဒၣ်, အါ သရၣ်ဖါတံၢ်တုၤ, နဲနအိၣ်လၢပဒူပသဝီဒီး တၢ်မုာ်ဘၣ်ပှၤလံဒီး တၢ်နမ့ၢ်ဟးလီၤလၢ တၢ်စိၤတၢ်စီဒုးလၢပဂီၤဒုးဃံၣ်ထီၣ်ဝဲန့ၣ်, တၢ်နမါယမါတၢ် တဘျီလီၤလီၤတမုာ်ယဲဒၣ်တၢ် မၤမၤကၢ်ဒီး နမိၢ်အိၣ်ဒုးမုာ်ဝဲန့ၣ် မ့ၢ်မၤစံဝဲဒၣ်လၢ သဝီစးပှၤဖိခွါဖးနမိၢ်န့ၣ်န့ၣ် မ့ၢ်မၤစံအီၤန့ၣ် ကိညၣ်ဝဲန့ၣ်နီၤ မၤစံဝံၤအီၤန့ၣ် စးတၢ်ဟီ ပှၤဒူဖိသဝီဖိတဲသကိးတၢ်အါဂၤအါမံၤ အါဂၤအါမံၤဘျီဒီး မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ သရၣ်ဖးတံၢ်တုၤဒီး ဃးထီၣ်တၢ်လၤကလုၢ်ဖးဒိၣ်ဒီးထံၣ်နၤ ဝ့ၢ်မၢယုၢ်တဲဝဲဒၣ်, ဝ့ၢ် ဒူဖိသဝီဖိသ့ၣ်, ဒူဖိသဝီဖိသ့ၣ် ဘှ့ၣ်ကိးဒံနီၢ်ဒဲး, သီၣ်နီၣ်ဂၤလၢာ်တဂ့ၤ သီၣ်နီၣ်ဂၤလၢာ်တဂ့ၤ ကနၣ်မ့ၢ်ထံ လဲၤဖီၣ်တဝံလီၤန့ၢ်ယၤဖးတမိၢ်န့ၣ်တဲဝဲ. ပှၤအါဒံအါဂၤန့ၣ်နီၤ မ့ၢ်ဘၣ်တဲဒၣ် လၢသရၣ်ဖးတံၢ်တုၤအပျဲၢ်သ့ၣ်တဖၣ်န့ၣ်နီၤ မ့ၢ်ဘၣ်တဲန့ၣ်ဒုး ပှၤထုးထီၣ်ဒီးဃဲၤ ထုးထီၣ်ဒီးဒီ ထုးထီၣ်ဒီးကျိန့ၣ်နီၤ ထုးထီၣ်သွါနၤ လဲၤထီၣ်ဆူ တဲဝဲသဝီသးပှၢ်ဟံၣ်ပူၤလၢဖးတမိၢ်အဟံၣ်န့ၣ်, ပှၤလဲၤတဝံလီၤဖးတမိၢ်လံနၤ တဘျီန့ၣ် သဝီသးပှၢ်တဲဝဲဒၣ်နၤ, ဒီးဒူဖိသဝီဖိသ့ၣ်ဒီး သုကဘၣ်ဟဲမၤညီယဖိခွါ သုကဘၣ်ဟဲတွံၢ်လီၤညီကလဲၣ်နၤ. အါလါ သဝီသးပှၢ် ဘှ့းဘၣ်နီၢ်စဲးတဂ့ၤ တဘျီန့ၣ်န့ၣ် နကဲသဝီသးပှၢ်နာ်က့အဘျုးအဖှိၣ်တအိၣ်လၢၤဘၣ်. လၢပဂီၢ်န့ၣ်နီၤ နတမ့ၢ်တၢ်နီတမံၤလၢပဂီၢ်ဘၣ် ပသရၣ်လၢဖးတံၢ်တုၤန့ၣ်အိၣ်လံ. အဃိန့ၣ် ပခိၣ်ပနၢ်န့ၣ် ပကပာ်ထီၣ်ဝဲဒၣ်လၢသရၣ်ဖးတံၢ်တုၤလီၤ တဘျီအံၤန့ၣ် မ့မ့ၢ်လၢနၤဒီးနဖိခွါဖးတမိၢ်ဒ်န့ၣ်နီၤ, အါလါ လၢပဂီၢ်န့ၣ်ဒုး ပတပာ်သုတၢ်နီတမံၤလၢၤဘၣ်. ပကမၤသံသုကိးဒံနီၢ်ဒဲးလီၤ. သုဒီဖိပၢ်ခံဂၤအံၤန့ၣ် သုတမ့ၢ်လၢသုကျၢၤသံကျၢၤခီနီတမံၤဘၣ်နၤ. ပှၤတဘျီန့ၣ်နီၤ သဝီသးပှၢ်ဒုးတသီၣ်တသဲလၢၤဘၣ်. ဖဲန့ၣ်ဘျီန့ၣ်နီၤ သဝီသးပှၢ်န့ၣ်ဒုး ဖီၣ်ထီၣ်ဒီးကျိတကျီၢ်န့ၣ်ဒုး ဖူလဲၤလီၤဝဲဃဲဃဲ မၤပျီဝဲဃဲဃဲ အူပျီဝဲဒၣ် ဘျါအ့ၣ်ဖးဆါအလီၢ်သ့ၣ်တဖၣ်န့ၣ်, တဘျီန့ၣ်ထုးထီၣ်ဃာ်ဘျါအ့ၣ်လိၣ်ချံနီၤ ကတီၤထီၣ်ဃဲဃဲ. ဖဲန့ၣ်ဆၢကတီၢ်န့ၣ်နီၤ သရၣ်ဖးတံၢ်တုၤန့ၣ် ကိးပသူထီၣ်ဒီးကိးဒီးလၢအကလုၢ်ဖးဒိၣ်န့ၣ် တဲဝဲဒၣ်, ပျဲၢ်ဖိသ့ၣ်, လဲၤထီၣ်တွံၢ်လီၤဒီးအပၢ်န့ၣ်, ခဲကၢအဖိခွါမ့ၢ်သံနာ်က့ အပၢ်အိၣ်ဒံး အပၢ်ခဲကၢန့ၣ်နီၤ ကမၤတၢထီၣ်တၢလီၤဒီးတၢ်လီၤ တဂ့ၤဘၣ် မၤသံဝံၤဒီးအပၢ်န့ၣ်. ဖဲန့ၣ်ဘျီဒုး ဒူဖိသဝီဖိသ့ၣ်တဖၣ်န့ၣ်ဒီး ဖုလီၤဒီးလံနၤ တၢ်ပာ်မုၣ်ပှၢ်ဖုပှၢ်န့ၣ်နီၤ နကနၣ်ဝဲမး ပာ်မုၣ်လံမုၣ်ပှၢ်နာ်က့ ဖုလီၤကၠီတၢ်, ပှၤတဘၣ်သူၣ်ဘၣ်သးဝဲဒၣ်တဝီသးပှၢ်ဒီး အဖိခွါဖးတမိၢ်နီတစဲးဒီး ဖဲန့ၣ်ဘျီန့ၣ်နီၤ ပှၤမုၣ်လံမုၣ်ပှၢ်နာ်က့ တၢ်ဝဲသ့ၣ်တၢ်မုာ်ဘၣ်အံၤလၢ တၢ်ကလုာ်ကလိၤအံၤလီၤ တဲဝဲဒၣ်. ဖဲန့ၣ်ဘျီန့ၣ် ပှၤလဲၤတဝံၢ်လီၤဝဲဒၣ်ဖါတံၢ်သဝီသးပှၢ်လံ တဘျီန့ၣ် ပှၤတဝံၢ်လီၤတၢ်တဟါန့ၣ် ပှၤတွံၢ်လီၤပှၤကဲလီၤကဲလၢတခိးခံန့ၣ်, ဒီးတခိးဒ့တဒ့န့ၣ်ဒုး နကွၢ်န့ၣ်နီၤ ဖးထီ တဲဝဲ တခိးဒ့ဖးထီ ခံဒ့န့ၣ်န့ၣ် ပှၤကဲလီၤအပၢ်တဒ့အဖိတဒ့နီၤ, ပှၤကဲလီၤကဲန့ၣ် ပှၤကဲလီၤကဲလၢခိၣ်ခံတကပၤလီၤ. အခီၣ်ဒ့န့ၣ် ပှၤကဲလီၤလၢ တခိးခံတကပၤခိၣ် ပှၤကဲလီၤကဲလၢဟီၣ်ခိၣ်လိၤန့ၣ်, ဒီဖိပၢ်ခံဂၤန့ၣ် တုၤမ့ၢ်လၢပှၤကဲလီၤကဲဘျီန့ၣ် တဲဒၣ်ဘၣ်လၢၤဝဲလဲၣ်တဘျီန့ၣ် သရၣ်ဖးတံၢ်တုၤန့ၣ်လၢတၢ်ကပၤန့ၣ် ဝံၤဒီးတၢ်ထၢၣ်ဒီးအမိၢ်မူနီၢ်နၤ ကွၢ်ညီကနၤ, ဟဲဃီညါတၢ်တၢ်တၢ်, ဟဲဒဲတံၢ်ဝဲဒၣ်သဝီသးပှၢ်မဲာ်န့ၣ် ဖး ဖး ဖဲသဝီတဖျၢၣ်အပူၤန့ၣ်နီၤ နဆိကမိၣ်လီၤနသးလၢနဒိၣ်လံဧါ သဝီသးပှၢ်, တဘၣ်ပာ်ဒိၣ်ပာ်ထီလီၤနသးတဂ့ၤနီၤ, နဆိကမိၣ်လၢယမၤသံနၤတန့ၢ်ဘၣ်ဧါနၤ. ပှၤ ဖဲန့ၣ်ဘျီဒ်နီၤ သရၣ်ဖးတံၢ်တုၤန့ၣ်ဒုး ထုးထီၣ်နးဖးထီတဘ့ၣ်, စရ့ကနၤနီၤ, တၢ်တဟါန့ၣ်ဒုးဒၣ် တဲဝဲဒၣ် လါကပီၤဒုးလါကပီၤ ဘၣ်ဆၣ်နီၤ ပှၤမ့ၢ်တဲပှၤဒူဖိသဝီဖိန့ၣ်နီၤ ကၠီဒီး မ့ၢ်ဘၣ်တဲဆိဂၤဆိဂၤဆိနီၤ, ပှၤဆိကမိၣ်လၢ သရၣ်ဖးတံၢ်တုၤန့ၣ်နီၤ မၤသံဝဲဒၣ်ဘီၣ်သိၣ်တဒုဝံၤလီၤန့ၣ် ဆိကမိၣ်ဝဲဒၣ်လၢဘီၣ်သိၣ်လၢအဂၤန့ၣ်တအိၣ်လၢၤဘၣ်နီၤ. တဟါညါန့ၣ်ဒုးန့ၣ် ပှၤကဲလီၤကဲဝဲဒၣ် သဝီသးပှၢ်ဒီးအဖိခွါဖးတမိၢ်ဖဲန့ၣ်ဆၢကတီၢ်န့ၣ် တၢ်တဟါန့ၣ်နီၤ, သရၣ်ဖးတံၢ်တုၤန့ၣ် လဲၤတွံၢ်ထီၣ်ပှၤမါန့ၣ်လၢ သဝီသးပှၢ်မဲာ်ညါန့ၣ်နီၤ, မၤယါ မ့ၢ်တဲယါပှၤမုၣ်ပှၢ်ဖဲန့ၣ်လီၤ. တကးဒံးဘၣ်နီၤ ပှၤမုၣ်လံၤမုၣ်ပှၢ် ပှၤဖုလံၤဖုပှၢ်သ့ၣ်တဖၣ်န့ၣ်ဒီး တၢ်ဘၣ်အမုာ်ပီၣ်တဲဝဲဒၣ် တဟါညါန့ၣ်နီၤ ဂဲၤကလံၣ်ပၢ်ဝံၤယါလိာ်သးလၢ မ့ၢ်တဲတဂၤတဂၤန့ၣ် ယါဝဲဒၣ်လၢ သဝီသးပှၢ်ဒီးအဖိခွါဖးတမိၢ်မဲာ်ညါဖဲန့ၣ်လီၤနီၤ. နကနၣ်ဝဲတကၠိဖိန့ၣ်မး, ဖးတမိၢ်န့ၣ် ကွၢ်စူၣ်ထီၣ်လၢတၢ်ကပၤန့ၣ်ဃဲ ကွၢ်ဝဲဒၣ်အၢ တၢ်ဟဲစံၣ်ဃီဖျါတခါန့ၣ်ဒုး တမ့ၢ်တၢ်ယိယိလၢၤဘၣ်နၤ, မ့ၢ်ဝဲဒၣ်ဘီၣ်သိၣ်ဖးဒိၣ်တဒုဃီ လၢတဟးဃီဟဲအီၣ်ပှၤကညီတဒုန့ၣ်လီၤ. ဖးတမိၢ်န့ၣ်ကိးဝဲဒၣ်ပၢ်နၤ, ပၢ်, ဝ့ၢ်ပၢ်, နကွၢ်ထီၣ်လၢတၢ်ဖီခိၣ်တကပၤန့ၣ် ဟဲလီၤလံ. ဖဲန့ၣ်ဘျီဒုဒီး ပှၤသဝီသးပှၢ်ဒုန့ၣ် ကိးပသူထီၣ်လီၤညါလီၤနၤ, သဝီသးပှၢ်န့ၣ်လၢတၢ်အဲၣ်ဘၣ်ပှၤဒူဖိသဝီဖိအဖီခိၣ်န့ၣ်နီၤ အဝဲန့ၣ်မ့ၢ်ပှၤသူၣ်ဘျၢသးဘျၢလီၤနီၤ. ကိးပသူထီၣ်လံ, ဒူဖိသဝီဖိသ့ၣ် မၤကၢ်န့ၣ်တဂ့ၤ, မၤကၢ်န့ၣ်တဂ့ၤ, မၤသုသးကၢ်န့ၣ်တဂ့ၤ, သုကိးဂၤန့ၣ် ဘီသိဟဲလီၤလံ, ဘီသိဖးဒိၣ်ဟဲလီၤလံနီၤ. သဝီသးပှၢ်ကိးပသူနာ်က့နီၤ, လၢမ့မ့ၢ်လၢတဲဝဲပှၤသဝီဖိဒီး သရၣ်ဖါတံၢ်တုၤတဒူၣ်န့ၣ်ဒီး ပှၤမုၢ်လံၤမုၢ်ပှၢ်ဒီးပှၤဖုလံၤဖုပှၢ်ဒူၣ်န့ၣ်ဒီး တၢ်တၢ်လၢန့ၣ်ကျါဒၣ် မူၤထီၣ်ဘၣ်ဂီၢ်န့ၣ်နီၤ, ပှၤလၢကျီလၢကျါန့ၣ် ကိးပသူကိးပတီၤ, နကွၢ်မးခုၣ်လံလိၤယၤဝဲန့ၣ် ဖးတမိၢ်နာ်က့ကိးလံနၤ, ဒူဖိသဝီဖိသ့ၣ် မၤန့ၣ်တဂ့ၤ, မုၢ်ဂၤ, ဖါတံၢ် မၤန့ၣ်တဂ့ၤ, တဂ့ၤဘၣ်, ဘီသိဟဲလီၤလံ, ဘီသိဟဲလီၤလံ, ကဟဲအီၣ်သုလီၤ. ပှၤဖးတမိၢ်ဒီးသဝီသးပှၢ်ခံဂၤန့ၣ် ဒီဖိပၢ်ခံဂၤန့ၣ် ကိးညါန့ၣ် တဲဝဲဒၣ်ပှၤတကနၣ်ကလုၢ်နီတဂၤဘၣ် လၢအဝဲတကျါန့ၣ်ဒ်လၢ်လံနၤ, ပှၤသီၣ်ဖူသီၣ်ဖးလၢ တၢ်သီၣ်ထီၣ်ပံတပှၢ်တၢၢ်နီၤ, ဘီသိဟဲလီၤထံၣ်န့ၣ် အီၣ်ညါပှၤကညီဖဲန့ၣ် ပှၤအါဒံအါဂၤန့ၣ်နီၤ, ပှၤသံတယိၣ်သံကျးထီ, ဘီသိအီၣ်ကလၢ်န့ၣ်, ဘီသိတဟါန့ၣ်ဒုး ဟဲအီၣ်တၢ်ဒုး မ့ၢ်ဟဲအီၣ်တၢ်ယိာ်လၢၤဘၣ်န့ၣ်, အ့ၣ်သံပှၤကညီတကးဒံးဘၣ်န့ၣ် အီၣ်တိၢ်အီၣ်ကလီၤ အ့ၣ်ဆ့ဆိပှၤကညီန့ၣ် ပှၤတဟါန့ၣ် ပှၤမုၢ်လံၤမုၢ်ပှၢ် ပှၤဖုလံၤဖုပှၢ်န့ၣ် တဘျီဒုးဖုးဘၣ်သးလၢကၠီ တဲဝဲဒၣ်, စံၣ်တမှံစံၣ်ကၠီၤကျီၤက့ၤထီၣ်လၢအဟံၣ်အဃီန့ၣ်နီၤ, ဘီဘံၣ်ဆ့ကၤန့ၣ်တပာ်လၢၤဘၣ် တဲဝဲဒၣ်. ဒီးတနီၤန့ၣ်ဒုး ဘီသိစံၣ်ကၠီအီၣ်ဝံၤလီၤ. ဖဲန့ၣ်တကၠိၢ်ဖိဘျီန့ၣ်နီၤ မ့မ့ၢ်လၢသရၣ်ဖါတံၢ်တုၤလီၤန့ၣ်လၢတၢ်ကပၤန့ၣ်နီၤ, အခီၣ်ဒ့န့ၣ်ဒုး မ့ၢ်ဘၣ်တဲဘီသိၣ်နီၤ ဖှဲးဘၣ်ခီၣ်ဒ့တခီန့ၣ်, မ့ၢ်ဘၣ်တဲလီၤလဲၤဖးဂီၤသွံၣ်လီၤပှီၤယုၤကိးပသူကိးပတီၤတၢ်နီၤ. ဖဲန့ၣ်ဘျီန့ၣ်နီၤ, ဖးတမိၢ်လၢတၢ်ကပၤန့ၣ် ဖးတမိၢ်တၢ်ပှၤစဲးလီၤစဲးလၢတၢ်ဖီခိၣ်န့ၣ်, ဖးတမိၢ်နံၤကိးပသူယၤ, ဖဲလဲၣ် ဖဲလဲၣ် သရၣ်ဖးဒိၣ် နဟးဒီးနဂဲၤဆၢထၢၣ်တန့ၢ်လၢၤလၢအူကၢ်လီၤ. နတဲလီၤနသးဟီဒုးအၢဒီး လၢဘီသိၣ်ကစၢ်ဖျီအံၤ, ဘီသိၣ်ဖှဲးနၤနခီၣ်ဒ့တိၤတခီလံဧါ. ဖဲန့ၣ်ဘျီဒုန့ၣ်နီၤ ဖါတံၢ်တုၤဒုန့ၣ် ဟီၣ်ကိးပသူထီၣ်ညါလၢကလုၢ်ဖးဒိၣ်န့ၣ်, ယခီၣ်ဒ့ကတိၤလီၤ, ယခီၣ်ဒ့တိၤလံဧါသု, ဒူဖိသဝီဖိသ့ၣ်. ပှၤက့ၤစံၣ်လီၤမၢ်ကၠီ, ဖဲန့ၣ်ဆၢကတီၢ်န့ၣ်နီၤ ဖးတမိၢ်တဲဘၣ်ဝဲဒၣ်ပၢ်န့ၣ် ပၢ်, မၤဃိနသးကဲးကဲး, ယၤနာ်က့ ကမၤဃိသးကဲးကဲးတုၤလၢပဘိးလိာ်သးလီၤ. မ့ၢ်ပှၤတၢၢ်န့ၣ်နီၤ ယကဃဲလီၤက့ၤနခီၣ်ဒ့ဒီးနလီၤတဲာ်, ဝံၤမ့ၢ်ဝံၤဒီး နဟဲလီၤကျီ နဟဲကျီတဲန့ၢ်က့ၤယပျံၤအီၤ မ့ၢ်ယၤန့ၣ် ခံဂၤန့ၣ် မၤဃိက့ၤပျံၤ ကဲးဂၤကဲးဂၤကဲး မၤဃိထီၣ်သးကဲးယီၤ ထိၣ်ဝ့ၤဝီၤလိာ်သး ထိၣ်ဃိထီၣ်ပျံၤန့ၣ်နီၤ, ဃိကယီကယီ ယံာ်ထီၣ်ယံာ်ထီၣ်ဘျီဒီး နမ့ၢ်တဲန့ၣ် ဒီဖိပၢ်ခံဂၤန့ၣ် ဖီၣ်လိာ်သးတုၤ, ဘျီမ့ၢ်တဲနီၤ ဃဲလီၤက့ၤသး ဒီဖိပၢ်ခံဂၤန့ၣ် ဃဲလီၤက့ၤလိာ်သးဝံၤဘျီန့ၣ်နီၤ ပှၤဖါတံၢ်တုၤဒီး သရၣ်ဖါတံၢ်တုၤကိးပသူကၢ်တၢ်နၤ, မၤကၠိလိာ်သးယံၤသု ဒူဖိသဝီဖိသ့ၣ် ယခီၣ်ဒ့တိၤတခီလံ. မ့မ့ၢ်လၢ ဖးတမိၢ်ဒုန့ၣ် ဝၢ်ဃီသွါနၤ, လဲၤဃီညါရုရုလၢ သရၣ်ဖါတံၢ်တုၤန့ၣ်, လဲၤထီၣ်ယီၢ်ညါတီတီဝဲဒၣ် သရၣ်ဖါတံၢ်တုၤန့ၣ် အကံၣ်ဒုၣ်တခီဃီဝဲလၢ ဘီသိၣ်ဖှဲးဒၣ်လီၤလဲးတခီန့ၣ်န့ၣ် ပှၤမ့ၢ်တဘျီန့ၣ်ဒုန့ၣ်နီၤ သရၣ်ဖါတံၢ်တုၤန့ၣ် ကိးဃါထီၣ်တၢ်ပသဲလၢကလုၢ်ဖးဒိၣ်န့ၣ်, လီၤလိာ်သံဖိ, မ့ၢ်နသံဝဲတန့ၢ်လၢၤဘၣ်ကၢ်လီၤ, ဖးတမိၢ်ဧၢ သံထီၣ်ဒၢန့ၣ် ထီၣ်ယီၢ်ပသ့ခီၣ်ဒ့တခီဒ့ဒီး အ့အ့ဒီး နတထံၣ်ဘၣ်အီၤ မ့ၢ်တၢ်ချံဘျီဧါ, အ့အ့အံၤလီၤလဲးနထံၣ်ဘၣ်, တိၢ်လံဧါသု. ဖဲန့ၣ်ဘျီဒုန့ၣ်နီၤ ဖးတမိၢ်န့ၣ်ဒု တွံၢ်တရိပသံဝဲဒၣ် သရၣ်ဖါတံၢ်တုၤဂၤန့ၣ်, ဒီးတဲဝဲဒၣ်ဒီး က့မ့ၢ်နတဲလီၤမၢ်နသးလၢ ပှၤကျီတနုာ်ဆဲးတနုာ်, နတဲလီၤမၢ်သးလၢဘီသိၣ်ကစူၤ ဘီသိၣ်ကစၢ် နမၤဘီသိၣ်န့ၢ်ဘျီ နတၢ်အူတၢ်ပီအိၣ်ဘျီအံၤ အူလီၤမၢ် နခီၣ်ဒ့လၢအတိၢ်တခီအံၤ, အူလီၤအူလီၤ, အူဘျါလီၤက့ၤန့ၣ် ဖျီၣ်နတၢ်သ့တၢ်ဘၣ်အိၣ်ဘျီ တကၠိဖိဘျီန့ၣ်နီၤ, လၢတၢ်ကပၤန့ၣ် ဖုသးတံၢ်န့ၣ် ဟဲလီၤဃဲနီၤ, အီဒီးမီၢ်ကျိတဖျၢၣ်ဖှါဖှါန့ၣ်, ဟဲကွၢ်တၢ်ဃဲဃဲဖဲန့ၣ်ဆၢကတီၢ်န့ၣ် ဖုသးတံၢ်န့ၣ်နီၤ, ဟဲဝဲဒၣ်ဆူဖးတမိၢ်န့ၣ် တဲဝဲဒၣ်လံၤခွါဧၢနီၤ, တၢ်တခါဒုးလီၤသအုးလီၤသပှီၤလီၤ. ဘၣ်ဃးညီလၢဖါတံၢ်တုၤတဂၤဒုး ဟဲအိၣ်ဖဲန့ၣ်နီၤ, ဒူဖိသဝီဖိဘၣ်သံကလီဒီဒူၣ်, အဖိအလံၤန့ၣ် ကဲထီၣ်မုၣ်ကမဲဖိဃဲဒီဒူၣ်လံ, ပဒူပသဝီဖဲဒုး ပကဘၣ်မၤဂ့ၤထီၣ်က့ၤ ပဒူပသဝီန့ၣ်လီၤနီၤ. တဘျီန့ၣ်နီၤ, ပှၤဖါတံၢ်တုၤဒုန့ၣ် တဲဝဲဒၣ်, အခီၣ်ဒ့န့ၣ်နီၤ တၢ်ဘီသိၣ်ဖှဲးဒၣ်လီၤလဲၤတခီဒၣ်ကိးပသူညါန့ၣ်နၤ ကိးလဲၤလိာ်ဒၣ်, ဖဲလီၤန့ၣ် ဖုသးတံၢ်ကနၣ်တကဲဘၣ်နၤတဘျီန့ၣ်, ဖုသးတံၢ်လဲၤလီၤညါရုရုရုဒီး ဖးတမိၢ်ခံဂၤဒီးသဝီသးပှၢ်သၢဂၤန့ၣ် လဲၤလီၤဝဲဒၣ်လၢဖါတံၢ်တုၤန့ၣ်, ဖုသးတံၢ်တဲဝဲဒၣ်, ဒီးသရၣ်ဖါတံၢ်တုၤဒီး နပာ်လီၤနသးလၢနသ့နဘၣ်နကျၢနခီဒီး နတဲလီၤမၢ်သးလၢနကမၤပူၤဖျဲးပှၤဒူဖိသဝီဖိဒီသဝီဒီး နခီဖျိလၢနဃိလီၤနသ့ၣ်ညါ, ခီဖျိလၢနဟဲအိၣ်ဖဲနမၤတၢ်ကလုာ်တၢ်ကလိၤ, နမၤအၢမၤသီ နမၤဒဲးတူၢ်ဒဲးဘးတၢ်ယါန့ၣ်အဃိန့ၣ် ဒူဖိသဝီဖိဘၣ်သံ, ဘၣ်လီၤဆှုလီၤပလ့ၤ တကးဒံးဘၣ်ပှၤဖိပှၤလံၤန့ၣ် ဘၣ်ကဲထီၣ်ဖိဃဲန့ၣ်တထံၣ်ဘၣ်. မ့တမ့ၢ်လၢသုချံတအိၣ်ဘၣ်ဟီဧါနၤအံၤ, မ့ၢ်နတၢ်ဆိကမိၣ်ဆိကမးတအိၣ်လၢၤဘၣ်ဟီဧါ, နကျၢနခီဖျိ ဖဲန့ၣ်ဆၢကတီၢ်န့ၣ်နီၤ, ဖုသးတံၢ်န့ၣ် ကဲတံၢ်ထီၣ်ဝဲဒၣ်ဖါတံၢ်တုၤန့ၣ်, ကဲလီၤကဲဝဲဒၣ်ဒ်ဝဲဒၣ်ဒ်သိးလၢပှၤကဲလီၤကဲဖးတမိၢ်အသိးန့ၣ်, ဖးတမိၢ်ကဲလီၤကဲပျံၤဖဲန့ၣ်ဘျီန့ၣ်နီၤ, တကၠိဖိန့ၣ် ဖုသးတံၢ်န့ၣ် ကိးပသူထီၣ်ညါလၢအကလုၢ်ဖးဒိၣ်န့ၣ်နီၤ, ဒ်သိးလၢဖုသးတံၢ်န့ၣ် မ့ၢ်ဝဲဒၣ်ပှၤတဂၤလၢအိၣ်ဒီးတၢ်သ့တၢ်ဘၣ်လၢဒ်သိးအလီၤဆီလီၤ. တၢ်သ့တၢ်ဘၣ်နီၢ်ကီၢ်လီၤ တဲဝဲဒၣ် ဘၣ်ဃးလၢဖုသးတံၢ်န့ၣ်ဒီး ကိးထီၣ်လၢအကလုၢ်ဖးဒိၣ်ဒီးအူထီၣ်ဝဲဒၣ်အကလံၤန့ၣ်နီၤ, ကွံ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 နၤ, တုၤမ့ၢ်လၢဖုသးတံၢ်အူထီၣ်ကလံၤဖဲန့ၣ်တကၠိဖိ ကွံထီၣ်ကလံၤဖဲန့ၣ်တကၠိဖိန့ၣ် ဘီၣ်သိၣ်ဖးဒိၣ်ညါတဒုဃီလၢ ဟဲအီၣ်ပှၤကူပှၤကညီတဒုန့ၣ်နီၤ, ဟဲညါ ကၢ ကၢ ကၢန့ၣ်နီၤ, ဟဲတုၤဒၣ်ဖဲတခီဖးဒိၣ်တထူၣ်န့ၣ်ခီၣ်ထံးဘျီန့ၣ်နီၤ, ပှၤ မ့မ့ၢ်လၢဖါတံၢ် သရၣ်ဖါတံၢ်တုၤဒီးကိးပသူထီၣ်ညါလၢအကလုၢ်ဖးဒိၣ်န့ၣ်, ဝံသးစူၤလီၤ, ဖုသးတံၢ်ဧၢ, ဝံသးစူၤလီၤ, မၢဘီၣ်သိၣ်အီၣ်ဃီယၤတဂ့ၤ, ဝံသးစူၤလီၤ, မၢဘီၣ်သိၣ်အီၣ်ဃီယၤတဂ့ၤ, ခဲကၢန့ၣ်ဒီး ယကသံခီလီၤလီၤလီၤ, ယမါတအိၣ်ဘၣ်ခဲကၢန့ၣ်, ဝံသးစူၤလီၤ, မၤဃီယၤယါန့ၣ်တဂ့ၤ, နမ့ၢ်မၢစံၣ်မၢပူၤဖျဲးဝံၤယၤဒီး စးထီၣ်တနံၤညါဒီးဆူမဲာ်ညါန့ၣ်, ဖဲနသဝီပူၤန့ၣ် ယတအိၣ်လၢၤဘၣ်ဒီး ယကဟးထီၣ်ဝံၤလီၤ. ဖုသးတံၢ်တဲအီၤနီၤ, ကဲခံလံ, ကဲခံလံ, သရၣ်ဝံသရၣ်ဘျၣ်, သရၣ်နၢဖ့, သရၣ်ဃးအုၣ်ဧၢ, ကဲခံလံ, ကဲခံလံ, တဘျီန့ၣ် ဘီၣ်သိၣ်ဆၣ်န့ၣ်မ့ၢ်ဒၣ် ဖါတံၢ်တုၤတဒုအံၤလီၤ. ဖဲန့ၣ်ဘီၣ်သိၣ်ဖးဒိၣ်တဒုန့ၣ် ဟဲစံၣ်ဃီၤညါ ကၠိ ကၠိ ကၠိ, ဘီၣ်သိၣ်တဒုနီၤ, အ့ၣ်ထီၣ်ညီဝဲဒၣ်ဖါတံၢ်တုၤတဒုန့ၣ် တမီဃီန့ၣ်နီၤ, တဲဝဲဒၣ်ဖဲန့ၣ်ဘျီဒီး ဘီၣ်သိၣ်န့ၣ် အီၣ်ဝဲဒၣ်သရၣ်ဖါတံၢ်တုၤတဒုန့ၣ်ဝံၤလီၤန့ၣ်, လီၤမၢ်ပ့ၤလီၤ ဘီၣ်သိၣ်တဒုန့ၣ်. ဖဲန့ၣ်ဝံၤန့ၣ်နီၤ, တၢ်တဲဝဲဒၣ်လၢဒူဖိသဝီဖိန့ၣ် တဘျီန့ၣ်ဒုး အဝဲသ့ၣ်တဖၣ်န့ၣ်နီၤ, ထံၣ်လီၤက့ၤအတၢ်ဂံၢ်ဆံးဘါစၢ်နီၤ, တဂၤတဂၤန့ၣ်ဒုး ပှၤ လၢတၢ်ကမၢကမၣ်အပူၤန့ၣ်ဒုး ပှၤပျံၤတၢ်ဖုးတၢ်လီၤ, ကနီၤကရဲၣ်ပှီၤပှီၤနီၤ, တၢ်ဘှ့ၣ်တၢ်ဘှီၣ်လၢ တဲဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ် တၢ်ဘှ့ၣ်တၢ်ဘှီၣ်န့ၣ် တၢ်ဘှ့ၣ်တၢ်ဘှီၣ် ဘၣ်ဆၣ်သနာ်က့နီၤ ပှၤဖိပှၤလံၤသ့ၣ်တဖၣ်န့ၣ် ဟီၣ်ဒၣ်ဒုး တဲဝဲဒၣ် ဒီးတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်န့ၣ်နီၤ, လၢတနီၤန့ၣ်အမိၢ်သံ တနီၤန့ၣ်အပၢ်သံ, တနီၤန့ၣ်နီၤ အမိၢ်အပၢ်သံခံဂၤလၢဘီၣ်သိၣ်အီၣ်ဝဲနီၤ. စးထီၣ်ဖဲလီၤဒီး ပှၤဖိပှၤလံၤသ့ၣ်တဖၣ်န့ၣ် ဟီၣ်ပှီၤပှီၤနီၤ. မ့ၢ်ဘၣ်တဲဖဲလီၤန့ၣ် ဖုသးတံၢ်န့ၣ် တဲဘၣ်ဒၣ်ဖါတမိၢ်န့ၣ် လံၤခွါဧၢနီၤ, ခီဖျိလၢသရၣ်ဖါတံၢ်တုၤတဂၤအဃိန့ၣ်နီၤ, ဘီၣ်သိၣ်န့ၣ် ဟဲအီၣ်ဝဲဒၣ်ပှၤကူပှၤကညီန့ၣ်လီၤ. ဒီးအသီတမံၤနာ်က့ ပှၤဒူဖိသဝီဖိသ့ၣ်တဖၣ်န့ၣ် တကနၣ်ဝဲဒၣ် ဘၣ်ဃးလၢမိၢ်ပၢ်ဖံဖုလၢပျၢၤတၢ်ကတိၤဘၣ်. ပှၤတဒူၣ်န့ၣ် ခီဖျိတကနၣ်ဝဲဒၣ်မိၢ်ပၢ်ဖံဖုတၢ်ကတိၤဒီး တစူၢ်တနာ်ဝဲဒၣ်မိၢ်ပၢ်တၢ်ကတိၤဘၣ်အဃိန့ၣ်ဒီး အဝဲသ့ၣ်န့ၣ်နီၤ မၤတၢ်ဒဲးတူၢ်တၢ်ဒဲးဘးကန့ၣ်အဃိဒီး ထံကစၢ်ကီၢ်ကစၢ်ကွၢ်ဝဲတန့ၢ်ဘၣ်ဒီး ထံကစၢ်ကီၢ်ကစၢ်ဟဲအီၣ်ဝဲဒၣ်န့ၣ်လီၤနီၤ. ဒီးဖဲန့ၣ်ဝံၤလီၤန့ၣ် တုၤလၢမုၢ်ဆ့ၣ်ထီၣ်အသီတနံၤခံနံၤဘျီန့ၣ်နီၤ, ဒူဖိသဝီဖိသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢသရၣ်ဖါတံၢ်တုၤဂၤန့ၣ် တမ့ၢ်ဝဲဒၣ်သရၣ်လၢအဂ့ၤအဝါဘၣ်. မ့ၢ်ဝဲဒၣ်သရၣ်လၢသရၣ်လံၣ်သရၣ်လီ, သရၣ်လၢပှၤကျီတနုာ်ဆဲးတနုာ်, သရၣ်လၢအအူသံပှၤညီသ့ လိၣ်သံပှၤညီသ့န့ၣ် တမ့ၢ်တၢ်နီၢ်ကီၢ်ဘၣ်အဃိန့ၣ်နီၤ, ဘီၣ်သိၣ်ဘၣ်အီၣ်ဝံၤအဃိန့ၣ် တဲဝဲဒၣ် စးထီၣ်ဖဲန့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ်ဒုးန့ၣ် ဃ့ဝံသးစူၤဃ့ပျၢ်ဒၣ်ဘၣ်ဃးလၢ အဝဲဖါတမိၢ်ဒီးသဝီသးပှၢ်တၢ်ကမူးတၢ်ကမၣ်လၢအဝဲသဝီဖိမၤကမၣ်ဘၣ်သ့ၣ်တဖၣ်နီၤ. ဖဲလီၤန့ၣ် ဖါတမိၢ်န့ၣ် တဲဘၣ်ပၢ်န့ၣ် ပၢ်ဧၢနီၤ, ဒူဖိသဝီဖိသ့ၣ်တဖၣ်န့ၣ် မ့ၢ်ဘၣ်တဲတီတီန့ၣ် အဝဲသ့ၣ်တဖၣ်န့ၣ် တမ့ၢ်လၢအဝဲသ့ၣ်တၢ်ကမူးတၢ်ကမၣ်ယံၣ်ဘၣ်နီၤ. မ့ၢ်ဝဲဒၣ်ခီဖျိလၢသရၣ်ဖါတံၢ်တုၤ သရၣ်ဖးအူတဒုန့ၣ်အဃိန့ၣ်ဒီး အဝဲသ့ၣ်တဖၣ်န့ၣ်နီၤ စူၢ်ကမၤနးကမၣ်ဘၣ်ဝဲဒၣ်ဘၣ်ဃးလၢအတၢ်တဂ့ၤတၢ်တဝါသ့ၣ်တဖၣ်န့ၣ် မၤပီဘၣ်ဝဲအခံန့ၣ်လီၤနီၤ. ဒီးဖဲလီၤဒုး ဒူဖိသဝီဖိအိၣ်တနီၤဒံးနီၤ အိၣ်ဒံးခံဂၤသၢဂၤလွံၢ်ဂၤယဲၢ်ဂၤအိၣ်ညါ, အိၣ်ဒံးယဲၢ်ဂၤဃုဂၤန့ၣ်, ပှၤသူၣ်တမုာ်သးတမံဝဲဒၣ် ဖုသးတံၢ်အံၤဘၣ်, ဒီးသူၣ်တမုာ်သးတမံဝဲဒၣ်ဖါတမိၢ်အံၤဘၣ်, ဒီးသူၣ်တမုာ်သးတမံဝဲဒၣ်သဝီသူၣ်က့သးပှၢ်အံၤဘၣ်နီၤ. ဟံၣ်ဖိဃီဖိဝဲဒၣ်တဒူၣ်တဲဝဲဒၣ်, အိၣ်န့ၣ်ထဲအဖိအလံၤဒိၣ်ဒိၣ်ဝဲတဲဝဲဒၣ်, အိၣ်န့ၣ်ထဲဒီမိၢ်ဝၤဒီမိၢ်ဝၤဒီမိၢ်ဝၤန့ၣ် အိၣ်ယဲၢ်ဂၤဃုဂၤန့ၣ်, ပီထီၣ်လိာ်သးခံန့ၣ် လဲၤအိၣ်ဝဲဒၣ်လၢတၢ်လီၢ်တၢ်ကျဲလၢအဂၤလၢသဝီဂၤတဖျၢၣ်တဘျီဃီလီၤ တဲဝဲဒၣ်ဖဲန့ၣ်ဘျီန့ၣ်, တအိၣ်ဝဲဒၣ်ဖဲသဝီတဖျၢၣ်န့ၣ်အပူၤလၢၤဘၣ်နီၤ. ဒီးတုၤမ့ၢ်လၢပှၤဒူဖိသဝီဖိ ပှၤနီၢ်ဒီမါဝၤသ့ၣ်တဖၣ်န့ၣ် လဲၤအိၣ်လၢဒူပူၤသဝီ ဒူသဝီလၢအဂုၤအဂၤဘျီန့ၣ်နီၤ အဝဲသ့ၣ်တဖၣ်န့ၣ်ဒုးစးထီၣ်ဒုးအိၣ်ထီၣ်ဝဲဒၣ် မုၢ်ဘၣ်တဲန့ၣ်နီၤ, တၢ်အၢတၢ်သီလီၤ. အဝဲသ့ၣ်တဖၣ်န့ၣ် လဲၤတုၤဘၣ်ဝဲဒၣ်လၢသဝီဂၤဘျီန့ၣ် တဲဘၣ်ပှၤဒူဖိသဝီဖိန့ၣ် ပှၤမုၣ်လံၤမုၣ်ပှၢ်သ့ၣ်တဖၣ်န့ၣ် တဲဘၣ်ဝဲနၤ, အါ ဘၣ်ဃးလၢပဝဲသ့ၣ်တဖၣ်န့ၣ်နီၤ ပတၢ်ဒုၣ်တၢ်ထုတအိၣ်ဘၣ်, နမါ ယမါ ယမါနမါန့ၢ်ကၠီလီၤ. တမ့ၢ်တဲန့ၣ်နီၤ ပှၤကစၢၢ်ခိၣ်ဖိယါမ့ၢ် နၤကြီတၢ်ယံလီၤတဲဝဲ, သဝီဂၤတဖျၢၣ်နာ်က့န့ၣ်နီၤ ပှၤနၤညီတၢ်လီၤနၤ, တၢ်တဲပှၤကညီလၢပျၢၤလၢကစၢၢ်သ့ၣ်တဖၣ်န့ၣ် နၤညီတၢ်ဒိၣ်မးနီၤ. ဒီးတဲဝဲဒၣ်စးထီၣ်ညီဖဲပှၤလွံၢ်ဂၤယဲၢ်ဂၤဃုဂၤဖဲန့ၣ်, ပှၤမုၣ်ပှၢ်ဒီမါဝၤယဲၢ်ဂၤဃုဂၤဖဲန့ၣ် လဲၤတုၤလၢပှၤသဝီဖဲန့ၣ်ဝံၤနီၤ, ပှၤတဘျီန့ၣ် ပှၤမုၣ်လံၤမုၣ်ပှၢ် ပှၤဖုလံၤဖုပှၢ်ဖဲသဝီတဖျၢၣ်နာ်က့ဒီး ထီၣ်ကးလံတဘျီန့ၣ် တဲဝဲဒၣ်, ထီၣ်ကးလၢယါလိာ်သး နမါယမါယါလိာ်သး, စးထီၣ်တၢ်လၢကလိၤဒီးလံနၤတဘျီန့ၣ်, ဖဲန့ၣ်ဝံၤဘျီန့ၣ်နီၤ ဘၣ်ဃးလၢဖါတမိးဒီးနၢ်ဟူထီၣ်ဒီးလံနၤ, ပှၤမုၣ်လံၤမုၣ်ပှၢ်သၢဂၤလွံၢ်ဂၤလၢအိၣ်ဝဲဒၣ်ဖဲဖါတမိးသဝီပူၤဖဲန့ၣ်, လဲၤအိၣ်လၢပှၤသဝီဂၤဒီးစးထီၣ်ဒီးတၢ်အၢတၢ်သီဒီးကန့ၣ်လံဘျီန့ၣ်နီၤ, ဖါတမိးဒီးအပၢ်ဒီးဖုသးတံၤသၢဂၤန့ၣ်ဒုးတဲသကိးလိာ်သးလီၤ. ပှၤဝဲဒၣ်သ့ၣ်ဒုး ခီဖျိလၢပဒူပသဝီဖိဟးမၤသးဒ်န့ၣ်ဒုး ပကဘၣ်လဲၤသိၣ် ပကဘၣ်လဲၤသီတကးဒံးဘၣ်ဒီး ပကဘၣ်မၤသံဝံၤလီၤ. ပမ့ၢ်တမၤသံဘၣ်ဒီးတညီဘၣ် ဘၣ်မနုၤဃိလဲၣ်န့ၣ်နီၤ, ဘၣ်ဃးလၢတၢ်လုၢ်လၢ်သကဲးပဝးလၢ နမါယမါယမါနမါ, ဘၣ်ဃးလၢတၢ်ကလုာ်ကလိၤတခါဒုး တဂ့ၤလၢဒူဖိသဝီဖိ, ဒီးတဂ့ၤလၢပှၤကူပှၤကညီသ့ၣ်တဖၣ်အဂီၢ်ဘၣ်. အဃိန့ၣ်ဒုး ပမုၢ်လၢ်လၢပကဘၣ်လဲၤမၤသံ ပပာ်လီၤပသးလၢပကဘၣ်လဲၤမၤသံဝဲဒၣ်ပဒူဖိသဝီဖိလၢ လဲၤဆူပှၤဒူပှၤသဝီဂၤသ့ၣ်တဖၣ်သၢဂၤလွံၢ်ဂၤယဲၢ်ဂၤဃုဂၤန့ၣ်လီၤနီၤ. ဖဲန့ၣ်ဆၢကတီၢ်လၢန့ၣ် ဖုသးတံၤဒီးဖါတမိးဒီးသဝီသးပှၢ်သၢဂၤန့ၣ်ဒုး ပိာ်ထီၣ်လိာ်သးခံလံ တဲဝဲဒၣ်. ဒီးတုၤမ့ၢ်လၢအဝဲသ့ၣ်သၢဂၤန့ၣ် ကတဲာ်ကတီၤထီၣ်သးပိာ်ထီၣ်လိာ်သးခံန့ၣ် ကလဲၤဝဲဒၣ်ဆူပှၤသဝီတဖျၢၣ်န့ၣ်နီၤ, ကဘၣ်လဲၤဖးယံာ်ညါက့နီၤ, ကဘၣ်လဲၤမံလၢကျဲန့ၣ် လၢသၢသီလွံၢ်သီတုၤလၢအနွံညါနီၤ. အဃိန့ၣ် သဝီတဖျၢၣ်န့ၣ်ဖးယံာ်နီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ် သဝီတဖျၢၣ်န့ၣ်ဒုးစးထီၣ်လံ တဲဝဲဒၣ် ပှၤမုၣ်ပှၢ်စးထီၣ်မ့ၢ်လၢပှၤမုၣ်ပှၢ် ပှၤနီၢ်ဒီမါဝၤသ့ၣ်တဖၣ်န့ၣ်ဒုး စးထီၣ်ဝဲဒၣ်န့ၢ်လံ တဲဝဲဒၣ်တဘျီန့ၣ်, ကမုၢ်မ့ၢ်ဟါ မုၢ်မ့ၢ်ဟါလံန့ၣ်နီၤ, ဒွဲၣ်ထီၣ်ဆိလၢသဝီပူၤန့ၣ်နီၤ ပှီၤပှီၢ်ဘျီန့ၣ်နီၤ နမါယမါန့ၣ်ယါလံနၤ တဲဝဲဒၣ် စးထီၣ်ဖဲန့ၣ်ဘျီန့ၣ်န့ၣ် အီမူၤအီဘှီးနီၤ, ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး တကနၣ်လၢပှၤသူၣ်က့သးပှၢ်ကလုၢ်လၢၤဘၣ်နီၤ, ပှၤသူၣ်ပှၢ်သးပှၢ်တနီၤနီၤန့ၣ်နီၤ ဆိၣ်ထုဝဲဒၣ်အဖိအလံၤ ဆိၣ်ထုဝဲဒၣ်ပှၤမုၣ်လံၤမုၣ်ပှၢ်လၢ မိၢ်သးစၢ်ပၢ်သးစၢ်သ့ၣ်တဖၣ်န့ၣ်နီၤ, တၢ်တဲဝဲဒၣ်တကးဒံးဘၣ် မိၢ်သးပှၢ်ပၢ်သးပှၢ်တနီၤနီၤဒၣ်လဲာ်အကျါန့ၣ် ယါဝဲအိၣ်လီၤနီၤ. ဒီးဖဲန့ၣ်ဘျီန့ၣ် မိၢ်ပၢ်တနီၤန့ၣ် သိၣ်ဖိသိၣ်လံၤတဲဖိတဲလံၤနၤ တဲတန့ၢ်လၢၤဘၣ်နီၤ. ဒီးတၢ်တဲဝဲဒၣ်လၢ သရၣ်ဖါတံၢ်တုၤန့ၣ်န့ၣ် အိၣ်စ့ၢ်ကီးဝဲဒၣ်ဒီးအကၠီခံဂၤနီၤ. အကၠီခံဂၤန့ၣ်ဒုး တမ့ၢ်ပှၤယိၤဖိဘၣ်, မ့ၢ်န့ၣ်ခံဂၤဒုး မ့ၢ်ပှၤခံဂၤလၢ မ့ၢ်ပှၤလၢအိၣ်ဒီးတၢ်သ့တၢ်ဘၣ်နီၢ်ကီၢ်လီၤ. ဒီးနၢ်ဟူဝဲဒၣ်လၢပှၤမၤသံအဒ့ဖိလီၤန့ၣ် အဝဲဟဲတုၤဝဲဒၣ်ဖဲသဝီတဖျၢၣ်န့ၣ်ယ့ၢ်လီၤနီၤ. ဒီးတုၤမ့ၢ်လၢအဝဲဟဲတုၤဝဲဒၣ်ဖဲန့ၣ်ဘျီန့ၣ် ဘၣ်ဃးလၢပှၤသဝီဖိယဲၢ်ဂၤဃုဂၤလၢအအိၣ်ဝဲဒၣ်လၢ အဝဲဖုသးတံၢ်သဝီသ့ၣ်တဖၣ်န့ၣ်နီၤ, တၢ်သၢဂၤလွံၢ်ဂၤန့ၣ် ယဲၢ်ဂၤဃုဂၤန့ၣ်နီၤ, တဲဘၣ်ဝဲဒၣ်လၢ သရၣ်ဖါတံၢ်တုၤအကၠီခံဂၤလၢ ဘၣ်ဃးလၢပှၤဘီၣ်သိၣ်အီၣ်ဝံၤဝဲဒၣ် အဒ့ခွါဖါတံၢ်တုၤန့ၣ် လၢကန့ၣ်ကန့ၣ်အဃိန့ၣ်နီၤ, ပှၤတဘျီန့ၣ်နီၤ, ဖဲန့ၣ်ဖုသးပှၢ်လၢသရၣ်ဖါတံၢ်တုၤအကၠီခံဂၤန့ၣ်ဒုး ပှၤမ့ၢ်တၢ်ခံဂၤန့ၣ်ဒုး သူၣ်ပှံၢ်ထီၣ်သးပှံၢ်ထီၣ်တၢ်န့ၣ်နီၤ, သးပှံၢ်ထီၣ်မတၤလဲၣ်န့ၣ် သးပှံၢ်ထီၣ်ဘီၣ်သိၣ်က့ၤတဲဝဲဒၣ် တကးဒံးဘၣ်န့ၣ် သးပှံၢ်ထီၣ်ဝဲဒၣ်ဖုသးတံၢ်ဒီးဖါတမိးဒီးသဝီသးပှၢ်န့ၣ်လီၤနီၤ. မ့ၢ်ဘၣ်တဲဖဲန့ၣ်ဘျီဒ်န့ၣ် ဖဲသဝီတဖျၢၣ်န့ၣ်အပူၤ ပှၤမၤတၢ်အၢတၢ်သီယံာ်ထီၣ်ယံာ်ထီၣ်ဘျီန့ၣ် ဘၣ်တဟါဒီးလံနီၤ. ဒူဖိသဝီဖိမ့ၢ်ဂ့ၤ ပှၤတမှံၤတပျီၤမ့ၢ်ဂ့ၤနီၤ ဟဲတုၤဒီဒူၣ်တဲဝဲ သဝီတဖျၢၣ်န့ၣ် ဘၣ်ဝဲဒၣ်လၢ ကျဲဒ်သိးလၢပှၤလဲၤလၢဖဲလဲၣ် ပှၤလဲၤလၢမုၢ်နုာ်ဧါ လၢမုၢ်ထီၣ်ဧါ ပှၤက့ၤလၢမုၢ်ထီၣ်ဧါ လၢမုၢ်နုာ်ဧါ ပှၤလ့လိာ်ကျဲဘၣ်ဝဲဒၣ်သဝီတဖျၢၣ်န့ၣ်အါအဃိန့ၣ်နီၤ. ပှၤတမှံၤတပျီၤနာ်က့ဒီးတဘျီန့ၣ် ထီၣ်ကးလံ အဝဲသ့ၣ်တဖၣ်န့ၣ်ဒုးန့ၣ်နီၤ မုၢ်မၤဟါပှၤဒွဲၣ်လီၤဆိ ပှၤဝၢ်လီၤယါလိာ်သးလၢဒူပူၤသဝီပူၤ ပှၤမုၣ်လံၤမုၣ်ပှၢ်သ့ၣ်တဖၣ်န့ၣ်နီၤ တၢ်လီၤဆီလီၤလၢ ပှၤသူၣ်ကၢ်သးဘီၣ်သ့ၣ်တဖၣ်န့ၣ် မၤတန့ၢ်ဘၣ်လီၤတဲဝဲ. မ့မ့ၢ်လၢပှၤမုၣ်လံၤမုၣ်ပှၢ် ပှၤဖိအိၣ်မါအိၣ်သ့ၣ်တဖၣ်န့ၣ်ဒုး မ့ၢ်ဘၣ်တဲန့ၣ်နီၤ ပှၤမုၣ်လံၤမုၣ်ပှၢ် ပှၤဖုလံၤဖုပှၢ်သ့ၣ်တဖၣ်န့ၣ် ယါန့ၢ်ကၠီလီၤနီၤ. ပှၤတၢ်တဟါန့ၣ်န့ၣ်နီၤ မ့ၢ်ဘၣ်တဲလၢသရၣ်ဖါတံၢ်တုၤအကၠီခံဂၤန့ၣ် ဟဲအိၣ်ဖဲန့ၣ်ဘျီန့ၣ်နီၤ ပှၤခိးဝဲဒၣ်ဘီၣ်သိၣ်လၢကမၤသံဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ်အဂီၢ်န့ၣ် ကိးဘူၣ်လီၤတၢ်လီၤ တဲဝဲဒၣ်. စးထီၣ်အတၢ်အူတၢ်ပီန့ၣ်နီၤ, ပှၤရဲၣ်လီၤတၢ်အူတၢ်ပီသ့ၣ်တဖၣ်န့ၣ်နီၤ ကွၢ်မးလီၤဘီလီၤမုၢ်နီၤ. အူထီၣ်တၢ်အူတၢ်ပီသ့ၣ်တဖၣ်န့ၣ်ဒုးနီၤ ကွၢ်ကွၢ်န့ၣ်န့ၣ် ပှၤလီၤပျံၤလီၤဖုးလီၤနီၤ, ဒွဲၣ်ထီၣ်ဆိသ့ၣ်တဖၣ်န့ၣ်ဒီဒူၣ်နီၤ. စးထီၣ်ဖဲန့ၣ်ဘျီဒုန့ၣ် တဲဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ပှၤမၤတၢ်ကလုၢ်တၢ်ကလိၤန့ၣ်ဒုး မၤဟဲမူနီၢ်လီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ တၢ်တဟါန့ၣ် ဘီၣ်သိၣ်ဖးဒိၣ်ဟဲလီၤနီၤ. တမ့ၢ်လၢဘီၣ်သိၣ်ဖးဒိၣ်ဟဲန့ၣ်နီၤ, ဘၣ်ဃးလၢဖုသးပှၢ်လၢ သရၣ်ဖါတံၤတုၤအကၠီခံဂၤနာ်က့ အတၢ်အူတၢ်ပီအတၢ်ဂ့ၤတၢ်ဝါန့ၣ်ဒုးတနၢၤဘၣ်နီၤ. တမ့ၢ်ဘီၣ်သိၣ်ဖးဒိၣ်ဒုးန့ၣ် ဖုလီၤထံၣ်န့ၣ် လၢပှၤကညီကျါနီၤ အီၣ်အ့ၣ်ဆံဆိပှၤကညီ အီၣ်ပှၤကညီ ယါပှၤကညီလီၤတဘျီန့ၣ်, ပှၤကူပှၤကညီသ့ၣ်တဖၣ်နာ်က့နီၤ တဘျီန့ၣ်ဒုးသံဒီဒူၣ်စံၣ်တမှံစံၣ်ကၠီၤကျီၤနီၤ. ဖဲန့ၣ်ဆၢကတီၢ်န့ၣ် ဖုသးပှၢ်ခံဂၤန့ၣ်ဒုး ထုးထီၣ်ကျိထုးထီၣ်ဝၣ်ခးဝဲဒၣ်ဘီၣ်သိၣ်ဖးဒိၣ်ဒုဒုန့ၣ်လီၤနီၤ. ခးဘီၣ်သိၣ်ဖးဒိၣ်ဒုဒုနာ်က့ဘၣ်ဆၣ် တဲဝဲဒၣ်ဘီၣ်သိၣ်ဖးဒိၣ်ဒုဒုန့ၣ် စံၣ်လီၤမၢ်ပ့ၤလီၤနီၤ. တဟါခံဟါသၢဟါတဟါပှဲၤထီၣ်ဘျီန့ၣ် တဲဝဲဒၣ် ဘီၣ်သိၣ်န့ၣ် ဟဲကိးမုၢ်ဟါဒဲးလီၤ. တုၤဒၣ်လဲာ်လၢပှၤဒူဖိသဝီဖိန့ၣ်နီၤ လဲၤလီၤဂဲၤကလံၣ်ပၢ်ဝ့ၤဘ့ၣ်ဆ့ဒၢတဘူၣ်လၢၤဘၣ်နီၤ. အါ တဟါန့ၣ်န့ၣ် တဲဝဲဒၣ် ဖုသးပှၢ်ခံဂၤလၢသရၣ်ဖါတံၤတုၤအကၠီခံဂၤန့ၣ်နီၤ ဆ့ၣ်နီၤခိးဝဲဒၣ်ဘီၣ်သိၣ်တဟါန့ၣ်န့ၣ်, တၢ်တဟါန့ၣ်ဒုး ဘီၣ်သိၣ်ဖးဒိၣ်ဒုး အိၣ်ဃာ်လၢတၢ်ကပၤန့ၣ် ကွၢ်စူၣ်လီၤဒၣ်တၢ်သးပှၢ်ခံဂၤဒုး ကဘၣ်တမီၤနၤ. ဘၣ်ဆၣ်လၢတၢ်လီၢ်ခံန့ၣ်နီၤ ဖုသးတံၢ်ဒီး ဖါတမိးဒီး ဘၣ်တဲသဝီသးပှၢ်န့ၣ်နီၤ သၢဂၤန့ၣ် ဟဲတုၤဝဲဒၣ်ဖဲသဝီတဖျၢၣ်န့ၣ်လီၤနီၤ. တုၤမ့ၢ်လၢဟဲတုၤဖဲသဝီတဖျၢၣ်န့ၣ်ဘျီန့ၣ် ဖါတမိးဒုးလူၤကွၢ်စူၣ်ဒၣ်လၢတၢ်ကပၤန့ၣ် ထံၣ်ဝဲဒၣ်လၢ အဒူဖိသဝီဖိလၢဟဲမၤကတၢၢ်ထီၣ်ကတၢၢ်လီၤဒၣ်ဖဲပှၤမုၢ်လံၤမုၢ်ပှၢ် ပှၤဒီမါဝၤဒီမါဝၤဒီမါဝၤအိၣ်ဃုတွဲအိၣ်ဃုဂၤခါန့ၣ်, ဖဲန့ၣ်ဖါတမိးန့ၣ် လူၤဖီၣ်ကဲလီၤနၤ လူၤဖီၣ်ကဲ လူၤဖီၣ်ကဲဖဲန့ၣ်ဆၢကတီၢ်န့ၣ်နီၤ ပှၤဖါတမိးဖီၣ်န့ၢ်ကိးဂၤဒဲးပြးတဲဝဲ ပှၤနီၢ်ဒီမါဝၤသၢတွဲန့ၣ် ဖဲန့ၣ်ဆၢကတီၢ်န့ၣ်နီၤ ပှၤဖုသးတံၢ်ဒုးတဲဘၣ်ဝဲဒၣ်ဖါတမိးန့ၣ် မၤသံကွံာ် ပှၤကန့ၣ် အိၣ်မူခီလီၤလီၤလီၤ အိၣ်မူဘၣ်အၢသံလၢဟီၣ်ခိၣ်ချၢန့ၣ် မၤသံကွံာ် ဖဲပစိၤဆၢကတီၢ်ဖဲန့ၣ် ဆၢကတီၢ်ပှၤမ့ၢ်မၤသးဒ်န့ၣ် ပဘၣ်မၤသံကွံာ်လီၤ. ပမ့ၢ်တမၤသံဘၣ်န့ၣ် ကဲထီၣ်တၢ်ကွၢ်လိကွၢ်ဒီးလၢဖိလံၤခါဆူညါအဂီၢ်န့ၣ်တဂ့ၤဘၣ် မၤသံကွံာ်. ဖဲန့ၣ်ဖါတမိးန့ၣ် လဲၤတွံၢ်လီၤတီတီဝဲဒၣ်ဖဲတၢ်မဲာ်ညါတီတီလၢပှၤလဲၤဂဲၤကလံၣ်ပၢ်ဝ့ၤအလီၢ်ဖဲန့ၣ်ဆၢကတီၢ်န့ၣ်နီၤ. ဖဲန့ၣ်အိၣ်စ့ၢ်ကီးဒီးဖုသးပှၢ်ခံဂၤလၢ ရဲၣ်လီၤတၢ်အူတၢ်ပီလၢကကူၣ်မၤသံဝဲဒၣ်ဘီၣ်သိၣ်ဖးဒိၣ်တဒုန့ၣ်အဂီၢ်န့ၣ်န့ၣ်နီၤ. ဖဲန့ၣ်ဆၢကတီၢ်ဒီးဖုသးပှၢ်ခံဂၤန့ၣ် ထံၣ်ထီၣ်ဝဲဒၣ်ဖါတမိးတဘျီဃီန့ၣ် ပှၤသၢဂၤလွံၢ်ဂၤ တၢ်သၢတွဲနီၤ ဒီမါဝၤသၢတွဲန့ၣ် အိၣ်ဃုဂၤန့ၣ်နီၤ ဖဲန့ၣ် တဲန့ၢ်နၤ အါ ဖုဖးဒိၣ်ဧၢ, ပှၤလၢအဟဲကဲပှၤန့ၣ်နီၤ မ့ၢ်ဝဲဒၣ် ပှၤလၢအမၤသံဝဲဒၣ်နဒ့ခွါသရၣ်ဖါတံၢ်တုၤန့ၣ်လီၤအံၤ ပှၤဝဲလီၤ ဖါတမိး ဖါတမိး. ဖဲန့ၣ်ဒီးဖုသးပှၢ်ခံဂၤန့ၣ် ဂဲၤဆၢထၢၣ်ဖျါနီၤ, ဟဲစံၣ်ဃီၤဆူဖါတမိးအိၣ်ဆၢကတီၢ်နီၤ, ဖုသးတံၢ်ဒုး အူထီၣ်လၢအကလံၤနီၤ ကွံ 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 အူထီၣ်အကလံၤ ကွံ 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 သၢထံၣ်လွံၢ်ထံၣ်ပှဲၤထီၣ်န့ၣ် ဘီၣ်သိၣ်ဖးဒိၣ်တဒုန့ၣ် ဖုလီၤလံ. ဘီၣ်သိၣ်ဖးဒိၣ်တဒုန့ၣ် ဖုလီၤထံၣ်န့ၣ်နီၤ, ဟဲအီၣ်ဝဲဒၣ် ပှၤဒီမါဝၤတတွဲတတွဲတတွဲ ယဲၢ်ဂၤဃုဂၤန့ၣ် ဟဲအီၣ်ထီၣ်ဝဲနီၢ်မီဃီန့ၣ် စံၣ်ကၠီဝဲသွါနီၤ. ဖဲလီၤပှၤဒူဖိသဝီဖိဒီသဝီန့ၣ်နီၤ ပျံၤတၢ်ဖုးတၢ်လံ တဘျီန့ၣ် ကနီၤကရဲၣ်နီၤ, တနီၤန့ၣ်ဒုး အဝၤသံ တနီၤန့ၣ်အမါသံနီၤ, တနီၤဒုးအဖိမုၣ်မဲဖိဃဲတဲဝဲ, ဘီၣ်သိၣ်ဟဲအီၣ်သၢသီန့ၣ် လၢတစှၤဘၣ် တဲဝဲပှၤကူပှၤကညီန့ၣ်. တၢ်တဟါန့ၣ်ဝံၤဘျီန့ၣ်နီၤ ဖုသးပှၢ်ခံဂၤန့ၣ်ဒုးန့ၣ် ပှၢ်ကူၣ်လူၤယါဝဲဒၣ်ဒီးဖါတမိးဒီးဖုသးတံၢ်ဒီးသဝီသးပှၢ်လီၤ. သဝီသးပှၢ်ဒုးတ့လီၤဒီးအတီပျိတကျီၢ်န့ၣ် ခးဝဲဒၣ်ဖုသးပှၢ်လၢ သရၣ်ဖါတံၢ်တုၤအကၠီခံဂၤန့ၣ် ခးဝဲဒၣ်တပိၢ်ဘၣ်နၤ တပိၢ်ဘၣ်လံကံနၤ. ဖဲဘျီန့ၣ်နီၤ ဖါတမိးန့ၣ်ထုးထီၣ်ဃဲထုးထီၣ်ဒီန့ၣ် ကျီဝဲဒၣ်ဖုသးပှၢ်ခံဂၤန့ၣ်ဘၣ်ဆၣ်တဲဝဲ ကျီဝဲဒၣ်တနၢၤဘၣ်နီၤ. မ့မ့ၢ်လၢတဲဝဲဒၣ်ဖုသးတံၢ်ဒုးကွၢ်လီၤလံနီၤ, သုခံဂၤဒုး ယမ့ၢ်ဝၢ်လီၤဒုး တယၢဘၣ်ယၤဘၣ် တဘျဲဘၣ်ယၤဘၣ်နီၤ, ဘၣ်ဆၣ်သနာ်က့ဒုး ယကကိးဒီးဘီၣ်သိၣ်ဖးဒိၣ်တဒုန့ၣ် လၢကဟဲအီၣ်ဝဲဒၣ်သုခံဂၤအဂီၢ်န့ၣ်လီၤ. ဖဲလီၤန့ၣ် ဖုသးတံၢ်န့ၣ် အူထီၣ်ဒီးအကလံၤန့ၣ် ကွံ ကွံ ကွံနီၤ. ဖဲန့ၣ်ဘီၣ်သိၣ်ဖးဒိၣ်တဒုန့ၣ် ပၢၢ်ထီၣ်ဒီးလံနီၤ. တုၤမ့ၢ်လၢဘီၣ်သိၣ်ဖးဒိၣ်တဒုန့ၣ် ပၢၢ်ထီၣ်ဘျီန့ၣ်နီၤ ဖုသးတံၢ်န့ၣ် တခွ့ထီၣ်လၢဘီၣ်သိၣ်ဖးဒိၣ်တဒုန့ၣ်အခိၣ်န့ၣ်ကၠိ တဲဝဲဒၣ်. တုၤမ့ၢ်လၢဖုသးတံၢ်တခွ့ထီၣ်လၢဘီၣ်သိၣ်ဖးဒိၣ်တဒုန့ၣ်အခိၣ်ကၠိကနၤန့ၣ်နီၤ, ဖုသးတံၢ်တဲဝဲဒၣ်နီၤ, အီၣ်ဝဲတၢ်သးပှၢ်ခံဂၤအံၤ ဘျီန့ၣ် ဘီၣ်သိၣ်ဖးဒိၣ်တဒုနီၤ, အီၣ်ဝဲဒၣ်ဖုသးပှၢ်ခံဂၤန့ၣ် တမီဃီန့ၣ် ကွၢ် ကွၢ်နီၤ. ဝ့ၢ်ဖါတမိးဒုးပျံၤတၢ်လံ တဘျီန့ၣ် ဖါတမိးနာ်က့ဒုးဖုးဘၣ်သးနီၤ. ဒီးဒူဖိသဝီဖိနာ်က့တဘျီန့ၣ် ပှၤဒွဲၣ်ထီၣ်ဆိ ပှၤဒွဲၣ်ထီၣ်ချါန့ၣ် ဒီဒူၣ်ပှၤကွၢ်ကၠူၣ်တၢ်လၢပှၤဒၢးပူၤန့ၣ် ကပီၤညါပှီၤပှီၤန့ၣ် ဖဲန့ၣ်ဆၢကတီၢ်န့ၣ် ဖုသးတံၤကိးပသူထီၣ်လၢအကလုၢ်ဖးဒိၣ်တဲဝဲဒၣ်ဒ်လဲၣ်နီၤ သဝီဖိသ့ၣ် ဒူဖိသဝီဖိသ့ၣ်နီၤ, သုမ့ၢ်အဲၣ်ဒိးလီၢ်ကီလၢဘီၣ်သိၣ်အီၣ်ဒံးသုန့ၣ် မၤမုၢ်ဆူၣ်ခါဆူညါန့ၣ်, ဘၣ်ဆၣ်သနာ်က့ တၢ်ကတိၤတဖျၢၣ်လၢသုဂီၢ်လၢလီၢ်ခံကတၢၢ်ဒီး မ့ၢ်တၢ်ဆိကတၢၢ်တဘျီဒီး လီၢ်ခံကတၢၢ်တဘျီလၢသုဂီၢ်လီၤ. သုမ့ၢ်မၤအါထီၣ်တၢ်ကလုာ်တၢ်ကလိၤယါဒီး သုမ့ၢ်ကွၢ်လိတၢ်ကါအံၤန့ၣ် လီၢ်ခံန့ၣ် ဘီၣ်သိၣ်ကဟဲအီၣ်သုကိးနံၤနီၢ်ဒဲး တကးဒံးဘၣ် ဒီသဝီန့ၣ် ဘီၣ်သိၣ်ကဟဲအီၣ်သုလီၤနီၤ. ဘၣ်ဆၣ်သနာ်က့ထဲတမံၤန့ၣ် သုကဘၣ်ဃ့ပျၢ်က့ၤသုတၢ်ကမၣ်တကးဒံးဘၣ် ဖိဆံၣ်သၣ်တယီဘီ ဘၣ်ဃးလၢဒူသဝီခိၣ်နၢ်မ့ၢ်ဂ့ၤ, သဝီသူၣ်က့သးပှၢ်မ့ၢ်ဂ့ၤ ပှံၤန့ၢ်က့ၤ သဝီသူၣ်က့သးပှၢ်ခိၣ်နၢ်သ့ၣ်တဖၣ်လၢဖိဆံၣ်သၣ်တယီဘီတကးဒံးဘၣ်န့ၣ်နီၤ, လဲၤမၤခုၣ်လဲၤမၤကဘၣ်က့ၤ ပှၢ်ဖးဒိၣ်သ့ၣ်တဖၣ် ဒီးထံကစူၤထံကစၢ်သ့ၣ်တဖၣ် ထံကျိကစူၤထံကျိကစၢ် သ့ၣ်ကစၢ်ဝၣ်ကစၢ်သ့ၣ်တဖၣ် မၤခုၣ်မၤကဘၣ်က့ၤခဲလၢာ်, သုနၢ်ဟူဧါ ဒူဖိသဝီဖိသ့ၣ် ဖဲန့ၣ်ဘျီဒုန့ၣ် တဲဝဲဒၣ် ဒူဖိသဝီဖိသ့ၣ်န့ၣ်နီၤ ပျံၤတၢ်ဖုးတၢ်စုဒ့တနီၤခီၣ်ဒ့တရဲၣ် စးထီၣ်ပျံၤတၢ်ဖုးတၢ်နီၤ တဘျီန့ၣ်န့ၣ် အၢၣ်လီၤဝဲဒၣ် ဘၣ်ဃးလၢဖုသးတံၢ်န့ၣ် ဒူဖိသဝီဖိသ့ၣ်တဖၣ်တဲဝဲဒၣ်ဝံသးစူၤလီၤ စးထီၣ်မုၢ်တနံၤညါဒီးဆူမဲာ်ညါဒီး တၢ်ကါဒုး ပတမၤဘူး ပတမၤတံၢ်နီတဘျီလၢၤဘၣ် ဝံသးစူၤဘၣ်ပှၤ ထံကစၢ်ကီကစၢ်ဘီၣ်သိၣ်ဧၢ တကးဒံးဘၣ်ဖုသးတံၢ်ဧၢ ဝံသးစူၤလီၤ. စးထီၣ်မုၢ်တနံၤညါဒီးဆူမဲာ်ညါဒီး ပကမၤခုၣ်မၤကဘၣ်က့ၤပှၢ်ဒီး ပမ့ၢ်မၤတဂၤဂၤန့ၣ် ဘီၣ်သိၣ်ကအီၣ်ဝဲဒၣ်ဝဲပှၤ တကးဒံးဘၣ်န့ၣ် ပမ့ၢ်လဲၤဖဲလဲၣ် ပမ့ၢ်လဲၤဖဲလဲၣ် ပမ့ၢ်မၤအၢမၤသီ ပမ့ၢ်ဟးမၤတၢ်ဒဲးတူၢ်တၢ်ဒဲးဘးတၢ်ကလုာ်တၢ်ကလိၤကကါအံၤတမံၤန့ၣ်န့ၣ် ပကဆိၣ်လီၤပသးဒီသဝီ ဖဲန့ၣ်နီၤ ဖဲန့ၣ်ဒုးပှၤအါဒံအါဂၤန့ၣ်တဲလံနီၤ ပကဆိၣ်လီၤသးဒီသဝီသီၣ်ညါပြးပြးန့ၣ် ပှၤကသံဒၣ်ဝဲ ဘီၣ်သိၣ်ကအီၣ်ဒၣ်ဝဲပှၤ စးထီၣ်ဖဲလီၤဒူဖိသဝီဖိသ့ၣ်တဖၣ်န့ၣ် ဆိၣ်လီၤသးယါန့ၣ် ပှီၤပှီၤဖဲန့ၣ်ဝံၤဘျီန့ၣ်နီၤ ဖုသးတံၢ်န့ၣ် တဲဘၣ်ဒၣ်ဖါတမိးဒီးပၢ်သဝီသးပှၢ်န့ၣ် သုဝဲသ့ၣ်န့ၣ်နီၤ က့ၤက့ၤလၢခီၣ် မ့မ့ၢ်လၢယၤဒုး ယကက့ၤဒိးဝဲဒၣ် ယသကိးဘီၣ်သိၣ်ဖးဒိၣ်တဒုအံၤလီၤ. ဖဲလီၤန့ၣ် ဖုသးတံၢ်ဒိးထီၣ်ဘီၣ်သိၣ်တဒုလီၤန့ၣ် က့ၤလီၤမၢ်ပ့ၤ စးထီၣ်ဖဲလီၤ ဒူဖိသဝီဖိသ့ၣ်တဖၣ်တဘျီန့ၣ်ဒီး ပျံၤတၢ်အ့ၣ်ကတ့ၢ်ပျံၤတၢ်ဖုးတၢ်န့ၣ်နီၤ မၤဘူးမၤကါန့ၣ်တၢ်ဘူၣ်နီတဘျီလၢၤဘၣ် စးထီၣ်မ့ၢ်န့ၣ်ဖဲန့ၣ်ဘျီန့ၣ် ဒူဖိသဝီဖိသ့ၣ်တဖၣ်နီၤ အိၣ်စီၤအိၣ်ဆှံနီၤ တကးဒံးဘၣ်န့ၣ် မၤခုၣ်မၤကဘၣ်က့ၤပှၢ် ဟ့ၣ်လီၤက့ၤသးဖိဆံၣ်သၣ်တယီဘီ ပှၤသူၣ်က့သးပှၢ်မိၢ်ပၢ်သ့ၣ်တဖၣ်န့ၣ် ဟ့ၣ်က့ၤဝဲဖိဆံၣ်သၣ်တယီဘီဒီး ဃ့ပျၢ်လီၤက့ၤသးတၢ်ကမၣ်တဂၤတဂၤ ဒီးမ့ၢ်ဘၣ်တဲဖဲဘျီန့ၣ် ဖါတမိးဒီးပၢ်သဝီသးပှၢ်န့ၣ် ဟဲက့ၤလၢအဒူအသဝီလီၤန့ၣ်နီၤ အဒူအသဝီဖိသ့ၣ်တဖၣ်ဟ့ၣ်က့ၤအီၤဖိဆံၣ်သၣ်တယီဘီ ဃ့ဝံသးစူၤပျၢ်လီၤက့ၤသး တၢ်ကမူးတၢ်ကမၣ်တဂၤတဂၤဝံၤလီၤဒီး မ့ၢ်ဘၣ်တဲန့ၣ်နီၤ ဘၣ်ဃးလၢတၢ်တဲတယုၢ်န့ၣ် ကတၢၢ်တၢ်ဖဲလီၤနီၤ အဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်ယတၢ်လၢပျၢၤသ့ၣ်တဖၣ်နီၤ ဘၣ်ဃးလၢယတဲတၢ်လၢပျၢၤတယုၢ်ဒီး အဝဲကဆူၣ်တစဲးဖိဒုးတသ့ၣ်ညါဘၣ် ဃ့ဝံသးစူၤဘၣ်ဒီပုၢ်ဒီဝဲၢ်မိၢ်ပၢ်ကိးဒ်နီၢ်ဒဲးနီၤ ဝံသးစူၤနီၤ ယတဲတၢ်လၢပျၢၤတယုၢ် မ့ၢ်ကမူးမ့ၢ်ကမၣ်မ့ၢ်လဲၤသးမ့ၢ်တဘၣ်ဂံၢ်ဘၣ်ဝီဘၣ်န့ၣ် ဝံသးစူၤ ကွၢ်ကပၤဘၣ်တၢ်ဂံၢ်စၢ်ဘါစၢ်နီၤ တကးဒံးဘၣ် အဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါလၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဒဲး မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နဒုၣ်နဒါတၢ်သုဝဲကိးဒ်နီၢ်ဒဲးတက့ၢ်နီၤ တၢ်ဘျုးတၢ်ဖှိၣ်န့ၣ်လီၤ.